ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပချုးန့ၢ်ဘၣ်ကဒီး မုၢ်နံၤအသီကဒီးတနံၤလၢကစၢ်ယွၤကတဲာ်ကတီၤန့ၢ်ပှၤ, ပမ့ၢ်ကွၢ်လၢ လံာ်နံၣ်လံာ်လါအပူၤဒ်န့ၣ် တနံၤညါ 2021 နံၣ် လါ February 18 သီတသီလံ. ပစံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤဆှၢခီဖျိတံၢ်လံပဝဲဒၣ်သ့ၣ်တဖၣ် တလါဘျဲၣ်လံ, 2021 နံၣ် ပတၢ်လဲၤခီဖျိသ့ၣ်တဖၣ်ဒီး တုၤလၢဆၢကတီၢ်နၣ်ရံၣ်ခဲအံၤ ပအိၣ်မူဟူးဂဲၤသးဝးဘၣ်ဒံး, ပလဲၤခီဖျိဘၣ်ဒံး လၢကစၢ်ယွၤ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအတၢ်ကတဲာ်ကတီၤသ့ၣ်တဖၣ်အပူၤ, ဒီးအဒိၣ်ကတၢၢ်န့ၣ် ပစံးဘျုးကစၢ်လၢကစၢ်ဟ့ၣ်ဒံးပဝဲဒၣ်သ့ၣ်တဖၣ်လၢတၢ်မူအသါ လၢပကမူဒီးမၤသကိးဘၣ်တၢ်, မူဒီးမၤလၤကပီၤဘၣ်ဒံးကစၢ်သးဘိယွၤအဃိန့ၣ်လီၤ. အဃိဒီး တနံၤညါအံၤ လၢဂီၤဂီၤသီသီအဆၢကတီၢ်အံၤန့ၣ် တချုးလၢပစးထီၣ်တၢ်မနုၤဘၣ်ဒံးဘၣ်န့ၣ်ဒီး အဆိကတၢၢ် ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ်, ခီဖျိလၢတၢ်ကတိၤဖိလၢညီနုၢ်ပစံး, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပသးခုဒိၣ်မး, ဒီးပဆၢဂ့ၤဆၢဝါလိာ်ပသး, ပဝဲလၢပအိၣ်လၢဖဲအံၤဒုန့ၣ် ဂီၤလၢအဂ့ၤ, အဃိသတးန့ၣ်ဒီး ပဆၢဂ့ၤဆၢဝါလိာ်ပသးလၢ ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး, ဒီပုၢ်ဝဲၢ်တနီၤနီၤ, ယွၤအပှၤဂီၢ်မုၢ်တနီၤနီၤလၢ ဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, တၢ်အိၣ်တၢ်ဆိးအလီၢ်ကျဲတဒ်သိးလိာ်အသးဘၣ်. အဃိသတးန့ၣ်ဒီး တနီၤနီၤကမ့ၢ်ဝဲဒၣ် လၢထံဂၤကီၢ်ဂၤ, ဒီးကမ့ၢ်ဝဲဒၣ် နၤလၢအဂ့ၤ, တနီၤနီၤကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤနီၤကမ့ၢ်ဝဲဒၣ် ဟါလၢအဂ့ၤန့ၣ်လီၤ. ပဆၢဂ့ၤဆၢဝါလိာ်ပသးကိးဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပဆၢဂ့ၤဆၢဝါဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢတနံၤညါအံၤ, လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်ဒီး, မ်ကစၢ်ယွၤအတၢ်အဲၣ်, အဘျုးထူးဖှိၣ်တီဒီးအတၢ်ဆိၣ်ဂ့ၤဆိၣ်ဝါအါအံၤန့ၣ် ကလီၤဘၣ်လၢပဝဲကိးဂၤဒဲးအလိၤ, ထူးထူးတီၤတီၤတက့ၢ်န့ၣ် မ့ၢ်ဆၢဂ့ၤဆၢဝါလိာ်ပသးစ့ၢ်ကီးန့ၣ်လီၤ. ဒီးတနံၤညါအံၤ ပသးခုဒိၣ်မး လၢပအိၣ်ဘၣ်လၢကစၢ်အပူၤ, ပစးထီၣ်ဘၣ်ပတၢ်အိၣ်မူဒီးကစၢ်ယွၤ ဒီးတကးဒံးဘၣ် ပဟ့ၣ်လီၤအးလီၤဘၣ်ပနီၢ်ခိနီၢ်သး ဒ်သိးဒီးကစၢ်ယွၤကပၢဆှၢခူဘံၣ်ကယာ်ဘၢပဝဲဒၣ်သ့ၣ်တဖၣ် လၢတနံၤအတၢ်လဲၤပူၤ, အဃိဒီးတၢ်ဘျုးဒိၣ်မးန့ၣ်လီၤကစၢ်ယွၤဧၢ. အဃိသတးဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပကစးထီၣ်တၢ်ဘူၣ်တၢ်ဘါဒီးကစၢ်ယွၤန့ၣ်လီၤ. ပကွဲမုာ်ဘၣ် ပုၢ်ဒ့ခွါ ပျီလါ, ပုၢ်ဒ့ခွါပျီလါ လၢကဘါထုကဖၣ်ကွဲမုာ်ကစၢ်ယွၤ ဒီးအိးထီၣ်တၢ်ဘါ, ဒီးပကစးထီၣ်ပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအံၤန့ၣ်လီၤ. တၢ်လၢမုၢ်တနံၤယွၤတ့ဝဲလီၤ ပကသူၣ်ဖှံသးညီဒီးသူၣ်ခုသးခုလၢအပူၤန့ၣ်လီၤ. လၢပဝဲသုတၢ်လဲၤပာ်သးဘိစီဆှံယွၤကစၢ်, ပစံးဘျုးနၤဒိၣ်မးလီၤ. တကးဒံးဘၣ် အဘူးကတၢၢ် နပူၤမံဘၣ်ဒီတနၤညါ ပမံဘၣ်မုာ်မုာ်ခုၣ်ခုၣ်ပှဲၤဒီးတၢ်အံၣ်တၢ်ဘါ, ဒီးစးသးဝဲ တကးဒံးဘၣ် ပကွဲမုာ်ဆိနၤလၢပတၢ်အိၣ်မူပူၤ, ဒီးပကွဲမုာ်ဆိနၤလၢပတၢ်ဘူၣ်တၢ်ဘါတဘျီညါအံၤ, နကဟဲမၤဘၣ်တၢ်မျးကယၤပှဲၤပှဲၤ, ဒီးစးသးဝဲ တကးဒံးဘၣ် ပှၤလၢဘူၣ်ထီၣ်ဘါထီၣ်နၤလၢ Zoom မ့ၢ်ဂ့ၤ, ပှၤလၢဘူၣ်ထီၣ်ဘါထီၣ်နၤလၢ YouTube မ့ၢ်ဂ့ၤ, ပှၤလၢဘူၣ်ထီၣ်ဘါထီၣ်နၤထံဂုၤကီၢ်ဂၤမ့ၢ်ဂ့ၤ, တၢ်လီၤဖှံမ့ၢ်ဂ့ၤ, ပကဘူၣ်ထီၣ်ဘါထီၣ်နၤလၢသးတဖျၢၣ်ဃီအဂီၢ် စးသးဝဲ မၤစၢၤန့ၢ်ဘၣ်တက့ၢ်. စးသးဝဲ တကးဒံးဘၣ် အ့ၣ်စ့ၢ်ကီး ပှ့ၤဃာ်ဝဲ line ကၢ်ဖိတဘ့ၣ် စးသးဝဲ ပသူဝဲန့ၢ်ဝဲလံအဃိ စးသးဝဲ ပစံးဘျုးနၤဒိၣ်မးလီၤ. ခါဆူမဲာ်ညါပကသူအီၤလၢ ခရံာ်ဘီမုၢ် တၢ်ဒိးထီၣ်လဲၤထီၣ်အဂီၢ် စးသးဝဲ မၤစၢၤန့ၢ်ဘၣ်တက့ၢ်. စးသးဝဲ တကးဒံးဘၣ် ပသရၣ်လၢပၢၢ်န့ၢ်ဝဲလၢ ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, တၢ်ထုကဖၣ်စိၤဆၢဃီလၢနအိၣ်မ့ၢ်ဂ့ၤ, စးသးဝဲ ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ် နကဖှူအီၤလၢသးမုၢ်စီဆှံအသိး, ဒီးစးသးဝဲ ပဖံလၢကဒ့န့ၢ်ပှၤတၢ်မ့ၢ်ဂ့ၤ, စးသးဝဲဆိၣ်ဂ့ၤအီၤလၢတၢ်ဒီးအီၤ စးသးဝဲတကးဒံးဘၣ် ပကအးလီၤ, စးသးဝဲ ပကစးထီၣ်ပမုၢ်နံၤမုၢ်သီဒီးနၤ, ပကစးထီၣ်နမုၢ်နံၤမုၢ်သီဒီးနၤအဃိ စးသးဝဲ ပစံးဘျုးနၤဒိၣ်မးလီၤ. တကးဒံးဘၣ် တသီဘၣ်တသီနဟ့ၣ်ပှၤန့ၣ် တသီဘၣ်တသီအဃိ စးသးဝဲ ပစံးဘျုးနၤဒိၣ်မးလီၤ. ပတၢ်ဖံးတၢ်မၤ ပတၢ်လဲၤတၢ်က့ၤ ပအးလီၤလၢနစုပူၤ စးသးဝဲ မ့တမ့ၢ်လၢနၤဘၣ်ဒီး ပမၤတၢ်မနုၤမးတသ့ဘၣ်. ပအးထီၣ် ပအးလီၤနစု ပ line မ့ၢ်ဂ့ၤ စးသးဝဲ ပအးလီၤလၢနစုပူၤခဲလၢာ်, မ့တမ့ၢ်လၢနၤဘၣ်ဒီး ပမၤတၢ်မနုၤမးတသ့ဘၣ်. မ့တမ့ၢ်လၢနၤဘၣ်ဒီး စးသးဝဲ ပကတူၢ် ပမ့ၢ်ဒၣ် ပှၤခီလီလီၤ. ကစၢ်သးဘိယွၤဧၢ, တကးဒံးဘၣ် အိၣ်ဒီးပှၤ လဲၤတၢ်ဒီးပှၤ ဟံးစုနဲၣ်ကျဲပှၤ, ကစၢ်သးဘိ ပကစိာ်, ကစၢ်သးဘိယွၤဧၢ, ပကရ့လိာ်မုာ်လိာ်ပသး အါထီၣ်ဒီးနၤအဂီၢ် ကစၢ်သးဘိယွၤ မၤစၢၤန့ၢ်ဘၣ်တက့ၢ်. ကစၢ်သးဘိ ပစံးဘျုးနၤလၢတၢ်အိၣ်သးခဲလၢာ်အဖီခိၣ် တၢ်အိၣ်သးမ့ၢ်တဂ့ၤဘၣ်ဆၣ်သနာ်က့ ကစၢ်သးဘိယွၤ, ပဘူၣ်ထီၣ်ဘါထီၣ်ဘၣ်တၢ်လၢတၢ်သဘျ့အဃိ ပစံးဘျုးနၤဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤလၢပှၤကိးကလုာ်ဂၤဒဲးအထးခိၣ်ပူၤတက့ၢ်. ပအးလီၤပတၢ်ဆၢကတီၢ်လၢနစုပူၤခဲလၢာ်, ပဃ့တၢ်လၢနဖိခွါခရံာ်တဂၤဃီအမံၤအဃိ, တၢ်အဲၣ်ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်က့ၤ ပုၢ်ဒ့ခွါပျီလါ လၢဘါထုကဖၣ်ကွဲမုာ်ကစၢ်ယွၤ, ဒီးပဝဲကိးဂၤဒဲးစ့ၢ်ကီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပုၢ်ဒ့ခွါပျီလါအဝဲဒၣ်န့ၣ်အိၣ်ဒီးတၢ်တိာ် လၢမၤလိတၢ်လၢကစၢ်ယွၤကလုၢ်ကထါ ကၠိစီဆှံအဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလၢအတၢ်အိၣ်မူ ဒ်တၢ်တိာ်တၢ်ပညိၣ်အသိးန့ၣ်ဒီး ကစၢ်ယွၤကဘၣ်သးဒီးကမၤလၢပှဲၤန့ၢ်အီၤ ခဲလၢာ်ခဲဆ့စ့ၢ်ကီးန့ၣ်လီၤ. ဒီးမုၢ်တဂီၤအံၤ ထါသးဝံၣ်လၢပကသးဝံၣ်စံးထီၣ်ပတြၢၤကစၢ်ယွၤ တုၤဝဲဒၣ်လၢနီၣ်ဂံၢ် 9, ထါသးဝံၣ်အသီနီၣ်ဂံၢ် 9, ဂဲၤထၢၣ်သးဝံၣ်လၢဂီၤ, ဂဲၤထၢၣ်သးဝံၣ်လၢဂီၤ, တၢ်သးဝံၣ်ဖျၢၣ်သ့ၣ်တဖၣ်မုာ်ဒိၣ်မးန့ၣ်လီၤ. လၢသးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤသုကစၢ်ယွၤ ထါသးဝံၣ်အသီနီၣ်ဂံၢ် 9 အိၣ်ဝဲဒၣ်သၢဆၢ ပကသးဝံၣ်ကိးဆၢဒဲးန့ၣ်လီၤ. ပဝဲဒၣ်အံၤ မ့ၢ်ဝံၤဒီးဖုသ့ၣ်နီၣ်လံ, မ့ၢ်မုၢ်မၤတနၤညါအံၤ ပတဘၣ်တၢ်နီတမံၤ, ဒီးဒ်န့ၣ်လၢဆၢမဲာ်ညါ ပဘူၣ်ထီၣ်ဘါထီၣ်ကစၢ် မ်ကစၢ်အံၤကွၢ်ပှၤဒီး ပကစံးပတြၢၤနၤလီၤ. မုၢ်မဆါတနံၤအံၤန့ၣ် နဲၣ်လိာ်ပှၤလၢကျဲတက့ၢ်. ဒ်ကဘၣ်ကစၢ်အသး နဲၣ်လိာ်ပှၤဒီးပကမၤ ကရူၢ်ကမၣ် သုတဘၣ်ပှၤနီတဂၤ, အံးထွဲကွၢ်လီၤပှၤတက့ၢ်, ဘိးပသးထီဘိတက့ၢ်. တၢ်ဘျုးလီၤ. ဖးဒိကနၣ်ကစၢ်ယွၤအကလုၢ်ကထါ ဒ်တၢ်ကစီၣ်ကဟဲဝဲဒၣ်အသိးစ့ၢ်ကီးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 13 ဒီးတဆၢညါန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 13 စီၤဒၤဝံးအထါလၢတၢ်အခိၣ်အဂီၢ်. ဆံးယံာ်လဲၣ်ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. နကပာ်တဒၢနမဲာ်ဒီးယၤဆံးယံာ်လဲၣ်. ယကပာ်တၢ်ဆိကမိၣ်ဆိကမးလၢယသးကံၢ်ပူၤ, တၢ်သူၣ်အုးသးအုးလၢယသးကံၢ်ပူၤ သ့သ့တနံၤဆံးယံာ်လဲၣ်. ယဒုၣ်ယဒါကအိၣ်ထီၣ်ထီန့ၢ်ယၤဆံးယံာ်လဲၣ်. ကွၢ်, ကနၣ်ယကလုၢ်တက့ၢ်, ယွၤယကစၢ်ဧၢ, ဒုးကပီၤထီၣ်ယမဲာ်တက့ၢ်. ယကမံသံဘၣ်ဖုးလီၤ. ယဒုၣ်ယဒါကစံးဘၣ်ဖုး, ယမၤနၢၤလံအီၤလံန့ၣ်, ဒီးတုၤယဟူးဝးဒီး, ပှၤလၢအမၤကိၢ်မၤဂီၤယၤတဖၣ် ကသူၣ်ဖှံသးညီဘၣ်ဖုးလီၤ. ဘၣ်ဆၣ်ဒီး, ယသန့ၤယသးလၢနဘျုးနဖှိၣ်, ယကသူၣ်ဖှံသးညီလၢနတၢ်အုၣ်က့ၤခီၣ်က့ၤအပူၤလီၤ. ယကသးဝံၣ်ထီၣ်ယွၤလီၤ. အဂ့ၢ်ဒ်အံၤ, မၤဂ့ၤလံယၤလံ. ဂီၤဒီးကတီၢ်နၣ်ရံၣ်ခဲအံၤ, ပသးခုဒိၣ်မးလၢပအိၣ်ဒီး ယွၤအပှၤမၤသကိးတၢ် လီၤဆီဒၣ်တၢ် ပအိၣ်ဒီးပမိၢ်မုၢ်တြီၢ်သီတၢ်အိၣ်ဖှိၣ် ဒီးတနွံဘၣ်တနွံ ပမၤသကိးဘၣ်တၢ် လၢဂီၤထၢၣ်သၢမ့ၢ်ဂ့ၤ, လၢတၢ်ဘူၣ်တၢ်ဘါတၢ်အဲၣ်တၢ်ကျဲသ့ၣ်တဖၣ်မ့ၢ်ဂ့ၤအဃိန့ၣ်ဒီး စံးဘျုးဘၣ်ပခိၣ်ပနၢ် လၢမုၢ်တြီၢ်သီမိၢ်တၢ်အိၣ်ဖှိၣ် ဒီးဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပအိၣ်ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်လ့မြခိုင် အဃိသတးန့ၣ်ဒီး တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် ပဟ့ၣ်လီၤအါလီၤက့ၤလၢပဝဲၢ်မုၣ်သရၣ်မုၣ်အစုပူၤ လၢက့ၤခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ကိးဂၤဒဲးန့ၣ်တက့ၢ်. သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်ကလဲာ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤသ့ၣ်တဖၣ်လၢပဂီၢ်လၢတနံၤဘၣ်တနံၤ, ပတၢ်အိၣ်မူအတၢ်လဲၤခီဖျိပူၤသ့ၣ်တဖၣ်န့ၣ် မ့ၢ်တၢ်လၢအဒိၣ်အယိာ်န့ၣ်လီၤ. ခဲအံၤဒုး ပမ့ၢ်ကွၢ်လၢပထံပကီၢ်တၢ်အိၣ်အသးဒုး တမ့ၢ်စ့ၢ်ကီးတၢ်အမုာ်အပၢၢ်လၢပဘၣ်ကွၢ်ဆၢၣ်မဲာ်ဘၣ်. ဒီးအါတက့ၢ်န့ၣ် ပမ့ၢ်လဲၤလၢတၢ်လီၢ်ကိးပူၤဒဲးန့ၣ် ပှၤတဲထဲထံဂ့ၢ်ကီၢ်ဂ့ၢ်န့ၣ်လီၤ. ဒီးခီဖျိလၢပထံပကီၢ်အတၢ်အိၣ်အသးအဃိသတးဒီး ပမ့ၢ်တဲလၢ ပသူၣ်ဘၣ်ဖှီၣ် ပသးဘၣ်ဖှီၣ် ပသးဘၣ်မိၢ်ဘၣ်မးသ့ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ဖဲလၢထံကီၢ်တၢ်ကွၢ်ဆၢၣ်မဲာ်အဆၢကတီၢ်န့ၣ် ပသ့ၣ်ညါလၢပှၤသ့ၣ်တဖၣ်န့ၣ် ဟးထီၣ်ဒီးဆန္ဒပြ ဒီးအဝဲသ့ၣ်တဖၣ်ထုးထီၣ်ဝဲဒၣ်အစုသၢဘိသၢဘိ, ဒီးဒ်န့ၣ်အသိး စးထီၣ်ဖဲန့ၣ်အဆၢကတီၢ်န့ၣ် ယစးဖးဝဲဒၣ်ထါစံးထီၣ်ပတြၢၤအယူၢ် 3, 13, 23, 43, ဘၣ်ဃးဒီးသၢသ့ၣ်တဖၣ်ယဖးဒီး န့ၢ်ဂံၢ်န့ၢ်ဘါဘၣ်ယၤ, ဒီးဖဲလၢပဖးထါစံးထီၣ်ပတြၢၤအဆၢကတီၢ်န့ၣ် ပသ့ၣ်ညါလၢပှၤကွဲးတၢ်အါကတၢၢ်လၢထါစံးထီၣ်ပတြၢၤအပူၤန့ၣ် မ့ၢ်ဝဲဒၣ်စီၤပၤဒၤဝံးန့ၣ်လီၤ. စီၤပၤဒၤဝံးအတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်စ့ၢ်ကီး တမ့ၢ်ထဲတၢ်အမုာ်အပၢၢ်ဘၣ်. ဘၣ်ဆၣ်သနာ်က့ အဝဲနီၢ်ကစၢ်ဒၣ်ဝဲစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိသတးဒီးပတၢ်အိၣ်မူ မ့တမ့ၢ်ထဲတၢ်မုာ်တၢ်ပၢၢ် ပတၢ်ကွၢ်ဆၢၣ်မဲာ်ဝဲဒ်အံၤသနာ်က့ ပကဘၣ်မ့ၢ်ပှၤလၢအစံးထီၣ်ပတြၢၤယွၤန့ၣ်လီၤ. ထါစံးထီၣ်ပတြၢၤအယူၢ် 3 န့ၣ် ယပာ်လၢအမ့ၢ်ဝဲဒၣ်ပှၤမၤဝဲဒၣ် ပှၤမၤပဒိၣ်ပှၤတၢ်ဖံးတၢ်မၤ ဒီးပှၤတအဲၣ်ဒိးအိၣ်ဝဲဒၣ်လၢ စစ်အာဏာရှင် အစုပူၤသ့ၣ်တဖၣ် အတၢ်ထွးထီၣ်လီၤ. ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်တဖၣ်မံဝဲလၢမုၢ်နၤခီတဘူၣ်ဘၣ်ဒီး ယဖးန့ၢ်အဝဲသ့ၣ်တဖၣ်လၢလံာ်ထါစံးထီၣ်ပတြၢၤ 3 အဆၢဖိ 5 ဖဲန့ၣ်န့ၣ်, ယကမံလီၤဒီးမံသပ့ၤလီၤ. ယဖုသ့ၣ်နီၣ်ထီၣ်လီၤ. အဂ့ၢ်ဒ်အံၤ, ယွၤမၤစၢၤယၤလီၤ. ယတပျံၤဘၣ်ပှၤကလးသ့ၣ်တဖၣ်လၢအပာ်အသးဝးတရံးထီဒါယၤန့ၣ်ဘၣ်. ယဖးန့ၢ်အဝဲသ့ၣ်တဖၣ်လၢတၢ်ဝဲန့ၣ်, ဒီးမ့မ့ၢ်ပဂီၢ်ဒုး ယဟံးန့ၢ်ဝဲဒၣ်ထါစံးထီၣ်ပတြၢၤအယူၢ် 13, ထါစံးထီၣ်ပတြၢၤအယူၢ် 13 တချုးလၢပလဲၤလၢအဂ့ၢ်အကျိၤန့ၣ် ပကက့ၤဆိကမိၣ်သကိးစီၤဒၤဝံးအဂ့ၢ်အကျိၤန့ၣ်လီၤ. စီၤဒၤဝံးအတၢ်အိၣ်မူအတၢ်လဲၤခီဖျိန့ၣ် အိၣ်ဝဲဒၣ်လွံၢ်ပတီၢ်န့ၣ်လီၤ. တၢတတီၢ်န့ၣ် အဝဲမ့ၢ်ဝဲဒၣ်ပှၤကွၢ်သိန့ၣ်လီၤ. ပမ့ၢ်ကွၢ်လၢ လံာ်စီဆှံအပူၤန့ၣ် စီၤဒၤဝံးန့ၣ်မ့ၢ်ဝဲဒၣ်စီၤယၡဲအဖိခွါ, ဒီးစီၤယၡဲန့ၣ် အဖိခွါအိၣ်ဝဲဒၣ်ဃိးဂၤ, ဒီးလၢအဖိဃိးဂၤအကျါန့ၣ် ဖိသဒါန့ၣ်မ့ၢ်ဝဲဒၣ်စီၤဒၤဝံးန့ၣ်လီၤ. စီၤဒၤဝံးန့ၣ်အိၣ်ဝဲဒၣ်လၢဝ့ၢ်ဘ့းသလ့ဃ့ၣ်, စီၤဆူၣ်ဒီးဝ့ၢ်ယရူၤၡလ့ၣ် 6 မံးလးန့ၣ်လီၤ. ဒီးစီၤဒၤဝံးအနီၢ်ကစၢ်ဒၣ်ဝဲ အပာ်ဟ့ၣ်အီၤမူဒါလၢအဝဲကဘၣ်မ့ၢ်ပှၤတဂၤလၢအကွၢ်ထွဲသိသ့ၣ်တဖၣ်, ဒီးအဝဲဘၣ်လဲၤခီဖျိတၢ်လၢအမ့ၢ်ဝဲဒၣ်ပှၤလၢ်ကျါ, ဒီးဘၣ်ကွၢ်ဆၢၣ်မဲာ်ဝဲဒၣ် ဆၣ်ဖိကီၢ်ဖိအအၢအသီသ့ၣ်တဖၣ်, သနာ်က့အဝဲမ့ၢ်ပှၤတဂၤလၢအစံးဘျုးစံးထီၣ်ပတြၢၤကစၢ်ယွၤ ထီဘိတဘိယူၢ်ဃီန့ၣ်လီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 19 န့ၣ် အဝဲမ့ၢ်ပှၤတဂၤလၢအစံးဘျုးယွၤ, ဒီးပှၤတဂၤလၢအိၣ်စဲဘူးဒီးယွၤ, ဒီးယွၤသ့ၣ်ညါအီၤဒီးအဝဲသ့ၣ်ညါယွၤန့ၣ်လီၤ. ဒီးပကထံၣ်ဘၣ်လၢ ဖဲန့ၣ်အဆၢကတီၢ်န့ၣ် အဝဲန့ၣ်မ့ၢ်ဝဲဒၣ် ပှၤလၢအသးစၢ်စၢ်ဖိလီၤ. ဘၣ်ဆၣ်သနာ်က့ ဖဲလၢ အဝဲအိၣ်ဝဲဒၣ်လၢဝ့ၢ်ဘ့းသလ့ဃ့ၣ်အဆၢကတီၢ်န့ၣ် ဝံၡမူၤအ့လးအနီၢ်ကစၢ်ဒၣ်ဝဲဟဲလၢအအိၣ်ဒီး ဖှူဝဲဒၣ်စီၤဒၤဝံးလၢကကဲထီၣ်စီၤပၤန့ၣ်လီၤ. စီၤဒၤဝံးဒုးလၢ ပမ့ၢ်ကွၢ်လၢအံၣ်စရ့လးအပူၤဒုးတကဲထီၣ်ဝဲဒၣ်စီၤပၤဒံးဘၣ်. ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်ဒၣ်လဲာ်န့ၣ် အဝဲကဲထီၣ်ဝဲဒၣ်စီၤပၤ ခီဖျိလၢဝံၡမူၤအ့လးဖှူအခိၣ်လၢသိန့ၣ်လီၤ. ယွၤပာ်ပနီၣ်လၢစီၤပၤန့ၣ် ပစံးသ့ဝဲဒၣ်န့ၣ်လီၤ. ဒီးတၢ်အိၣ်မူခံတီၤတတီၤန့ၣ် အဝဲမ့ၢ်ပှၤတဂၤလၢအမ့ၢ်ဝဲဒၣ် သူရဲကောင်း ဒီးပကတဲလၢအမ့ၢ်ဝဲဒၣ် သုးခိၣ်သုးနၢ် လၢကီၢ်အံၣ်စရ့လးအပူၤန့ၣ်လီၤ. ဖဲလၢတဘျီန့ၣ် အဝဲဟဲဆှၢဝဲဒၣ်တၢ်အီၣ်ဆူၣ်အဝဲၢ်ခွါအိၣ်, ဒီးအဝဲဘၣ်သဂၢၢ်ဒီးပှၤဖလံးစတံဖိသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤဝဲဖုးဝဲဒၣ် စီၤကၤလယၤဒိၣ်မး, ဘၣ်မနုၤအဃိသတးလဲၣ်န့ၣ် စီၤကၤလယၤန့ၣ်မ့ၢ်ပှၤလၢအဒိၣ်အထီန့ၣ်လီၤ. လၢလံာ်စီဆှံပူၤန့ၣ် ပထံၣ်ဘၣ်ဝဲဒၣ် စီၤပၤစီၤစီလူးန့ၣ် မ့ၢ်ပှၤလၢအနီၢ်ထီန့ၢ်ပှၤအံၣ်စရ့လးဖိ, ဘၣ်ဆၣ်သနာ်က့ ခီဖျိလၢအဝဲတဒိကနၣ်ဝဲဒၣ်ကစၢ်ယွၤအကလုၢ်အဃိသတးဒီး ကစၢ်ယွၤကတဲာ်ကတီၤဒုၣ်ဒါလၢအမ့ၢ်ဝဲဒၣ်ပှၤဖလံးစတံဖိ လၢအမ့ၢ်ဝဲဒၣ် စီၤကၤလယၤလၢအကမၤနၢၤ ပှၤအံၣ်စရ့လးဖိန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပမ့ၢ်တဲလၢအပူၤန့ၣ် စီၤဒၤဝံးထံၣ်ဝဲဒီးသဂၢၢ်ဝဲဒၣ်ဒီး စီၤကၤလယၤန့ၣ်လီၤ. စီၤဒၤဝံးတသဂၢၢ်ဘၣ် စီၤကၤလယၤလၢတၢ်အဒိၣ်အမုၢ်ဘၣ်. မ့မ့ၢ်တခီန့ၣ် ထဲဒၣ်လၢၢ်ဖိတဖျၢၣ်န့ၣ် အဝဲမၤနၢၤတၢ်န့ၣ်လီၤ. အဝဲန့ၣ်တမ့ၢ်လၢအဂံၢ်အဘါဘၣ်. မ့မ့ၢ်တခီန့ၣ်မ့ၢ်ဝဲဒၣ်လၢ ကစၢ်ယွၤအဂံၢ်အဘါန့ၣ်လီၤ. ဒီးအဝဲကဲထီၣ်ဝဲဒၣ် ပကတဲလၢအမ့ၢ်ဝဲဒၣ် သုးခိၣ်သုးဖိလၢအဘၣ်ထွဲဒီး စီၤပၤစီၤစီလူးလၢကီၢ်အံၣ်စရ့လးအပူၤန့ၣ်လီၤ. ဒီးအတၢ်အိၣ်မူသၢတီၤတတီၤန့ၣ်မ့ၢ်တၢ်လၢအခးလီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်ကွၢ်န့ၣ် အဝဲကဲထီၣ်ဝဲဒၣ်ပှၤဘၣ်ဃ့ၢ်တၢ်, ပှၤဘၣ်ဃ့ၢ်လၢပှၢ်လၢ်ကျါ, ခီဖျိလၢအမံၤပှၢ်စီၤစီလူးအတၢ်ဃုမၤသံအီၤန့ၣ်လီၤ. စီၤဒၤဝံးတမၤကမၣ်ဘၣ်စီၤပၤစီၤစီလူးဘၣ်. ဒီးစီၤဒၤဝံးစ့ၢ်ကီးတမၤကမၣ်ဘၣ်တၢ်ဘၣ်, ဘၣ်ဆၣ်သနာ်က့ အဝဲဘၣ်ဃ့ၢ်ဝဲလၢပှၢ်လၢ်ကျါ, ဒီးဖဲလၢအဝဲဃ့ၢ်လၢပှၢ်လၢ်ကျါအဆၢကတီၢ်န့ၣ် တဘျီဘျီန့ၣ် တအီၣ်ဘၣ်အီဘၣ်တၢ်ကအိၣ်ဝဲ, တဘျီဘျီစ့ၢ်ကီး အကဘၣ်ဟးမံဝဲ, တဘျီဘျီစ့ၢ်ကီး ပှၤတနာ်န့ၢ်အီၤကအိၣ်ဝဲ, ဘၣ်ဆၣ်သနာ်က့စီၤဒၤဝံးန့ၣ် လၢတၢ်ဃ့ၢ်လၢပှၤအံၣ်စရ့လး စီၤပၤစီၤစီလူးအမဲာ်ညါဒၣ်လဲာ်န့ၣ် အဝဲန့ၣ်သန့ၤအသးလၢယွၤန့ၣ်လီၤ. ဒီးအတၢ်အိၣ်မူအကတၢၢ်တကတီၢ်န့ၣ် အဝဲကဲထီၣ်ဝဲဒၣ်စီၤပၤန့ၣ်လီၤ. ဒီးအံၣ်စရ့လးအစီၤပၤလၢအပၢဘၣ်တၢ်လၢကီၢ်အံၣ်စရ့လးအပူၤ, ဒီးတုၤမ့ၢ်အသးအိၣ် 70 ဒီးအသးသမူကတၢၢ်ဝဲန့ၣ် ပသ့ၣ်ညါဝဲဒၣ်န့ၣ်လီၤ. အဃိသတးဒီး စီၤဒၤဝံးအတၢ်အိၣ်မူအတၢ်လဲၤခီဖျိလၢလွံၢ်ပတီၢ်အကျါန့ၣ် ဖဲလၢအဝဲကွဲးဖျါထီၣ်ဝဲဒၣ်ထါစံးထီၣ်ပတြၢၤ 13 န့ၣ် ကမ့ၢ်ဝဲဒၣ်အတၢ်အိၣ်မူလၢအမ့ၢ်ဝဲဒၣ် သၢတီၤတတီၤလၢအဝဲဃ့ၢ်ဝဲဒၣ်လၢ စီၤပၤစီၤစီလူးအမဲာ်ညါ, လၢစီၤပၤစီၤစီလူးအတၢ်ဃုမၤသံအီၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လံာ်ထါစံးထီၣ်ပတြၢၤ 13 ဒီတဆၢန့ၣ် အိၣ်ဝဲဒၣ် 1 တုၤလၢ 6 န့ၣ်လီၤ. ဒီးတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်ထါစံးထီၣ်ပတြၢၤ 13 ဒုးပာ်ဖျါထီၣ်ဝဲဒၣ် ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ပကဘၣ်ဘါထုကဖၣ်န့ၣ်လီၤ. မဟါကသရၣ်တဂၤန့ၣ်တဲဝဲဒၣ် တၢ်ကီတၢ်ခဲထဲအံၤညါန့ၣ် ယဘါထုကဖၣ်ဒီးယဘါထုကဖၣ်တဘၣ်လၢၤဘၣ်, ယတဘါထုကဖၣ်လၢၤဘၣ်. အဝဲတဲဝဲဒၣ်ဒ်န့ၣ်ဒီး ဖဲလၢယဖးဘၣ်ထါစံးထီၣ်ပတြၢၤ 13 ဒီး ပာ်ဖျါထီၣ်ဝဲဒၣ်လၢ ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ပဘၣ်ဘါထုကဖၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်လၢစီၤဒၤဝံးအနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တုၤဒၣ်လဲာ်န့ၣ် အိၣ်ဝဲတသ့တမုာ်ဘၣ်. အဃိသတးဒီးအဝဲ ဘါထုကဖၣ်သပှၢ်ပှၢ်န့ၣ်လီၤ. ဒီးတၢ်ဂ့ၢ်တၢတခါန့ၣ် မ့ၢ်ဝဲဒၣ်အဆၢဖိ 1 ဒီး 2 န့ၣ် စီၤဒၤဝံးအတၢ်သံကွၢ်ဝဲဒၣ်ကစၢ်ယွၤလၢတၢ်သံကွၢ်လွံၢ်ဘီန့ၣ်လီၤ. ဒီးတဘျီဘျီလၢပတၢ်အိၣ်မူတၢ်လဲၤခီဖျိပူၤစ့ၢ်ကီး ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ပကသံကွၢ်ဘၣ်ကစၢ်ယွၤဒ်စီၤဒၤဝံးသံကွၢ်ဝဲဒၣ် ကစၢ်ယွၤန့ၣ်လီၤ. အတၢ်သံကွၢ်တၢတဘီန့ၣ် ပာ်ဖျါထီၣ်ဝဲဒၣ် စံးလဲၣ်, ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. အဝဲသံကွၢ်ဝဲဒၣ်ကစၢ်ယွၤလၢ ကစၢ်ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်လီၤဧါ. အဝဲသံကွၢ်ဝဲဒၣ်ကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ်န့ၣ် ခီဖျိလၢအဝဲသံကွၢ်ဘၣ်ကစၢ်ယွၤအဃိသတးဒီး တမ့ၢ်လၢကစၢ်ယွၤဟ့ၣ်အီၤတၢ်စံးဆၢတဘျီဃီဘၣ်ဆၣ်သနာ်က့ ခီဖျိလၢအဝဲသံကွၢ်ဘၣ်ကစၢ်ယွၤတၢ်ဒ်န့ၣ်အဃိသတးဒီး ပကတဲလၢ အတၢ်ဝံတၢ်ယိးသ့ၣ်တဖၣ်န့ၣ် ကဖှံထီၣ်ဝဲဒၣ်. အဂ့ၢ်ဒ်လဲၣ်န့ၣ် ခီဖျိလၢပသံကွၢ်ဘၣ်တၢ်န့ၣ်လီၤ. ဒီးတၢ်ခံဘီတဘီလၢအဝဲသံကွၢ်ဝဲဒၣ်ကစၢ်ယွၤန့ၣ် နကပာ်တဒၢနမဲာ်ဒီးယၤဆံးအံၤလဲၣ်. အဝဲထံၣ်ဝဲဒၣ်လၢ အဝဲကိးထီၣ်ကစၢ်ယွၤထဲန့ၣ်ညါန့ၣ် အဝဲပလၢၢ်ဘၣ်လၢကစၢ်ယွၤတစံးဆၢအီၤအဃိသတးဒီး အဝဲတဲဝဲဒၣ်လၢ နကပာ်တဒၢနမဲာ်ဆံးအံၤလဲၣ်. အဝဲသံကွၢ်ဝဲဒၣ်တၢ်သံကွၢ်ခံဘီတဘီ ဒီးတၢ်သံကွၢ်သၢဘီတဘီန့ၣ် အဝဲပာ်ဖျါထီၣ်ဝဲဒၣ် ယကပာ်ယတၢ်ဆိကမိၣ်ဆိကမးလၢယသးကံၢ်ပူၤ, တၢ်သူၣ်အုးသးအုးလၢယသးကံၢ်ပူၤသ့သ့တနံၤဆံးအံၤလဲၣ်. ပကထံၣ်ဘၣ်လၢအဝဲအသးန့ၣ်ပှဲၤဒီးတၢ်ကိၢ်တၢ်ဂီၤလီၤ. အဃိသတးဒီး အဝဲသံကွၢ်ဝဲဒၣ် ယကဘၣ်သးအုး ယကဘၣ်သးကိၢ်သးဂီၤန့ၣ်ဆံးအံၤလဲၣ်. ဒီးတၢ်သံကွၢ်လွံၢ်ဘီတဘီလၢအဝဲသံကွၢ်ဝဲဒၣ်န့ၣ် ယဒုၣ်ယဒါကအိၣ်ထီဒါယၤဆံးအံၤလဲၣ်. စီၤပၤစီၤစီလူးကလူၤယၤဆံးအံၤလဲၣ်. ယကဘၣ်ဃ့ၢ်တုၤထဲလဲၣ်. အဝဲသံကွၢ်ဝဲဒၣ်တၢ်သံကွၢ်လၢ ကစၢ်ယွၤတဘီဘၣ်တဘီန့ၣ်လီၤ. အဃိသတးဒီးလၢပတၢ်အိၣ်မူပူၤတဘျီဘျီ ပဘၣ်ကွၢ်ဆၢၣ်မဲာ်တၢ်န့ၣ် ပကဒ်သိးစီၤဒၤဝံးလီၤ. ပကသံကွၢ်ဘၣ်ကစၢ်ယွၤလၢ ဘၣ်မနုၤအဃိသတးယဘၣ်တူၢ်တၢ်ထဲန့ၣ်ညါလဲၣ်. ဘၣ်မနုၤအဃိသတးပကီၢ်ပယီၤန့ၣ် ဘၣ်တူၢ်တၢ်ထဲအံၤညါလဲၣ်. ဘၣ်သ့ၣ်သ့ၣ်ပကသံကွၢ်ဘၣ်ကစၢ်ယွၤလၢတၢ်သံကွၢ်ဒ်န့ၣ်န့ၣ်လီၤ. တၢ်စံးဆၢလၢပဂီၢ်ခဲအံၤဒုးမ့ၢ်တဟဲသနာ်က့ ခီဖျိလၢပသံကွၢ်ဘၣ်ကစၢ်ယွၤအဃိသတးဒီး တၢ်ဝံတၢ်ယိးလၢသ့ၣ်တဖၣ်န့ၣ် ကဖှံလီၤဝဲဒၣ်န့ၣ်လီၤ. ပကကွၢ်လၢလံာ်စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 14 န့ၣ် စီၤကံဒိၣ်စ့ၢ်ကီး အဝဲသံကွၢ်ဝဲဒၣ်ယွၤအကလုၢ်န့ၣ်လီၤ. ဒီးဖဲလၢစီၤကံဒိၣ်န့ၣ် ဖဲန့ၣ်အဆၢကတီၢ်န့ၣ် ပှၤမံၤဒယၣ်ဖိသ့ၣ်တဖၣ်မၤနၢၤဝဲဒၣ် အဝဲသ့ၣ်တဖၣ်အဆၢကတီၢ်ဒီး စီၤကံဒိၣ်န့ၣ် အဝဲအသးဘၣ်မိၢ်ဘၣ်မး, ဒီးဖဲန့ၣ်အဆၢကတီၢ်ယွၤအကလုၢ်န့ၣ် ဟဲကတိၤတၢ်ဒီးအီၤ, ဒီးစီၤကံဒိၣ်န့ၣ် သံကွၢ်ဝဲဒၣ်ယွၤအကလုၢ်လၢအမ့ၢ်ဝဲဒၣ်တၢ်ဂ့ၢ်တၢတဘီလၢ ကစၢ်ယွၤ, ကစၢ်ဧၢ, ယွၤမ့ၢ်အိၣ်ဒီးပှၤဒီး တၢ်ခဲလၢာ်အံၤ ဘၣ်ပှၤမ့ၢ်အဘၣ်မနုၤလဲၣ်. စီၤကံဒိၣ်သံကွၢ်ဝဲဒၣ်ယွၤအပှၤကလုာ်ဒ်န့ၣ်လီၤ. ကစၢ်ယွၤမ့ၢ်အိၣ်န့ၣ် ဘၣ်မနုၤအဃိသတးပဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်လဲၣ်. ဒီးတၢ်ခံခါတခါန့ၣ် စီၤကံဒိၣ်သံကွၢ်ဝဲဒၣ်ယွၤအကလုၢ်လၢ ယွၤအတၢ်မၤလီၤလးခဲလၢာ်လၢပပၢ်တဖၣ်စံၣ်တဲၤတဲလီၤပှၤဒီးစံးဝဲ, ယွၤဒုးဟဲထီၣ်ပှၤလၢအဲၤကူပတူးအပူၤတမ့ၢ်ဘၣ်ဧါ. အဝဲအဲၣ်ဒိးတဲဝဲဒၣ်လၢ ကစၢ်ယွၤဒုးဟဲထီၣ်ပှၤလၢအဲၤကူပတူးပူၤလံ, ကဒုးဘၣ်မုာ်ဘၣ်ခုၣ်ပှၤန့ၣ် ဘၣ်မနုၤအဃိသတး ပကဲထီၣ်အသးဒ်န့ၣ်လဲၣ်. စီၤကံဒိၣ်သံကွၢ်တ့ၢ်ဝဲဒၣ် ယွၤအကလုၢ်ဒ်န့ၣ်လီၤ. ဒီးကစၢ်ယွၤအကလုၢ်စ့ၢ်ကီးစံးဆၢဝဲဒၣ်လၢ လဲၤတၢ်လၢနဂံၢ်ဆူၣ်နဘါဆူၣ်အံၤတက့ၢ်. ဒီးနကအုၣ်က့ၤခီၣ်က့ၤအံၣ်စရ့လးလၢပှၤမံၤဒယၣ်ဖိအစုပူၤလီၤ. ယမၢလီၤနၤတမ့ၢ်ဘၣ်ဧါ. ဒီးကစၢ်ယွၤစ့ၢ်ကီးက့ၤသံကွၢ်က့ၤဝဲဒၣ် စီၤကံဒိၣ်န့ၣ်လီၤ. ဒီးပမ့ၢ်တဲလၢအပူၤန့ၣ် စီၤကံဒိၣ်အဝဲဒုးတၢ်ဒီးပှၤမံၤဒယၣ်ဖိန့ၣ် တမ့ၢ်လၢအဝဲမၤနၢၤဝဲဒၣ်လၢ အသုးမုၢ်သုးဘိသ့ၣ်တဖၣ်အါဝဲဂီၢ်ဝဲဘၣ်. ဒီးအဝဲမၤနၢၤဝဲဒၣ်လၢကစၢ်ယွၤအဂံၢ်အဘါန့ၣ် ပထံၣ်ဘၣ်လၢလၢပှဲၤပှဲၤန့ၣ်လီၤ. အဃိသတးဒီး စီၤပၤစီၤဒၤဝံးစ့ၢ်ကီး အဝဲမၤနၢၤဝဲဒၣ် စီၤပၤစီၤစီလူးစ့ၢ်ကီး တမ့ၢ်လၢအဂံၢ်အဘါဘၣ်, မ့ၢ်လၢကစၢ်ယွၤအဂံၢ်အဘါလီၤ. အဃိသတးဒီး ပထံၣ်ဘၣ်စီၤယိၤဘးစ့ၢ်ကီး အဝဲ တၢ်တဖျးမဲာ်အတီၢ်ပူၤန့ၣ် ကစၢ်ယွၤဟံးထီၣ်ကွံာ်တၢ်လၢအအိၣ်ဒီးအီၤခဲလၢာ်ခဲဆ့. မ့မ့ၢ်ယဲဒုးယဲယကသံကွၢ်ဘၣ်လီၤ. ကစၢ်ယွၤဧၢ, ယသန့ၤယသးလၢထဲန့ၣ်ညါန့ၣ် ဘၣ်မနုၤအဃိသတးနဟံးကွံာ်ယတၢ်ဖိတၢ်လံၤခဲလၢာ်လဲၣ်. ဘၣ်မနုၤအဃိသတးနဟံးထီၣ်ကွံာ်ယတၢ်ဖိ ယဖိ ယဖိလဲၣ်. ဘၣ်မနုၤအဃိသတးနဒုးဆူၣ်ဒုးဆါယၤလဲၣ်. ယကသံကွၢ်ဘၣ်လီၤ. ဘၣ်ဆၣ်သနာ်က့ စီၤယိၤဘးဒုးတသံကွၢ်ကစၢ်ယွၤဒ်သိးယတဲဘၣ်. မ့မ့ၢ်တခီန့ၣ် စီၤယိၤဘးဒုးအဝဲ အိၣ်ဒီးတၢ်သူၣ်ကၢ်သးလီၤဒီး အဝဲတဲစ့ၢ်ကီးဝဲဒၣ်ကစၢ်ယွၤလၢ ယမ့ၢ်တအိၣ်ဖျဲၣ်ထီၣ်န့ၣ် ကဂ့ၢ်ဒိၣ်ဒံး အဝဲတဲဝဲဒၣ်ဒ်န့ၣ်. ဒီးတုၤမ့ၢ်ပမ့ၢ်ကွၢ်လၢယိၤဘးအဆၢဒိၣ် 40 န့ၣ် ကစၢ်ယွၤသံကွၢ်က့ၤစီၤယိၤဘးဒီးစီၤယိၤဘးန့ၣ် တဲဆၢဝဲတသ့ဘၣ်. ကစၢ်ယွၤန့ၣ်မ့ၢ်တၢ်လီၤလိၤလီၤလး. အဃိသတးဒီးခဲအံၤန့ၣ် ပတၢ်ကွၢ်ဆၢၣ်မဲာ်န့ၣ် အဲၣ်ဒိးလီၤပလိာ်လိာ်သးလၢလံာ်ထါစံးထီၣ်ပတြၢၤ 13 အဃိသတးဒီး ပဃံဘါထုကဖၣ်တၢ်စံးဆၢတဟဲဒံးဘၣ်အဃိသတးဒီး ဘၣ်သ့ၣ်သ့ၣ်ပကသံကွၢ်ဘၣ်ကစၢ်ယွၤဒ်န့ၣ်လီၤ. ဒီးခီဖျိလၢပသံကွၢ်ဘၣ်ကစၢ်ယွၤအဃိသတးဒီး ပတၢ်ဝံတၢ်ယိးသ့ၣ်တဖၣ်ကဖှံထီၣ် ဒ်စီၤဒၤဝံးအတၢ်ဝံတၢ်ယိးဖှံထီၣ်အသိးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် မ့ၢ်ဝဲဒၣ်တၢ်ထုကဖၣ်လီၤ. စီၤဒၤဝံးဘါထုကဖၣ်ကစၢ်ယွၤန့ၣ်လီၤ. အဝဲသံကွၢ်ကစၢ်ယွၤဝံၤအလီၢ်ခံဒီး အဝဲဘါထုကဖၣ်ဝဲဒၣ် တၢ်ဘါထုကဖၣ်သ့ၣ်တဖၣ်န့ၣ်လီၤ. ဒီးအဃိသတးဒီးပဝဲသ့ၣ်တဖၣ်စ့ၢ်ကီး ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပကသံကွၢ်ဘၣ်ကစၢ်ယွၤန့ၣ်လီၤ. ဖဲလၢပသံကွၢ်ယွၤဝံၤအလီၢ်ခံဒီး ပကဘါထုကဖၣ်န့ၣ်လီၤ. ဖဲအံၤန့ၣ် စီၤဒၤဝံးန့ၣ် အဝဲဘါထုကဖၣ်ဝဲဒၣ်တၢ်ထုကဖၣ်သၢဘီ, ဆုတောင်းချက် သုံးချက် ပေါ့နော်, တၢ်ထုကဖၣ်သၢဘီန့ၣ်လီၤ. ဖျါလၢအဆၢဖိ 3 ဒီး 4 အပူၤန့ၣ်လီၤ. ပာ်ဖျါထီၣ်ဝဲဒၣ်တၢတဘီန့ၣ် ကွၢ်ကနၣ်တက့ၢ် ယွၤယကစၢ်ဧၢ. ဒီးအဝဲဘါထုကဖၣ်ဝဲဒၣ် ကွၢ်ကနၣ်ယကလုၢ်, ဒ်သိးပဝဲပဘၣ်ဘါထုကဖၣ်ကစၢ်ယွၤဧၢ, မၤစၢၤပှၤ, ဒိကနၣ်ပတၢ်ထုကဖၣ် မၤလၢမၤပှဲၤန့ၢ်ပှၤ. ဒီးစီၤဒၤဝံးအနီၢ်ကစၢ်ဒၣ်ဝဲစ့ၢ်ကီး အဝဲဘါထုကဖၣ်ဝဲဒၣ် တၢ်ဂ့ၢ်တၢတဘီန့ၣ် ကွၢ်ကနၣ်ယကလုၢ်တက့ၢ် ယွၤယကစၢ်ဧၢ. အဝဲဃ့ဘါထုကဖၣ်လၢတူၢ်လိာ်တီၤလီၤ. ဒီးတၢ်ဘါထုကဖၣ်စ့ၢ်ကီးမ့ၢ်တၢ်လၢအလ့ၤတူၢ်လ့ၤတီၤန့ၣ်လီၤ. ဒီးခံဘီတဘီန့ၣ် အဝဲဘါထုကဖၣ်စ့ၢ်ကီးဝဲဒၣ် ဒုးကပီၤဘၣ်ယမဲာ်တက့ၢ်, ယကမံသံဘၣ်ဖုၣ်. ဒီးအဝဲတဲဝဲဒၣ်လၢ ခီဖျိလၢအဒုၣ်အဒါလုၢ်အဃိသတးန့ၣ် အမဲာ်သူတခံးတဂ့ၤ, မ့မ့ၢ်တခီန့ၣ် အဝဲအဲၣ်ဒိးမၢဝဲဒၣ်ကစၢ်ယွၤဒုးကပီၤထီၣ်အမဲာ် ဒ်သိးကထံၣ်တၢ်လၢတၢ်ကပီၤတခါ, တၢ်ကပီၤတကပၤ လၢအမ့ၢ်ဝဲဒၣ် positive thinking. အဂ့ၢ်ဒ်လဲၣ်န့ၣ် ပထံၣ်ဘၣ်လၢ စီၤပၤစီၤစီလူး လူၤဃုမၤသံအီၤ, ဒီးအဝဲမ့ၢ်မၤသံက့ၤဝဲဒၣ် စီၤပၤစီၤစီလူးသ့ဝဲဒၣ်, ဘၣ်ဆၣ်သနာ်က့ အဝဲတမၤသံဝဲဒၣ်. အဂ့ၢ်ဒ်လဲၣ်န့ၣ် အဝဲဃ့ဘါထုကဖၣ်ဝဲဒၣ်လၢ ဒုးကပီၤဘၣ်ယမဲာ်တက့ၢ်, ယကမံသံဘၣ်ဖုၣ်. အဝဲအဲၣ်ဒိးမၢကစၢ်ယွၤဒုးကပီၤထီၣ်အမဲာ်, ဒီးတၢ်သၢခါတခါလၢအဝဲဃ့ဘါထုကဖၣ်န့ၣ် ယဒုၣ်ယဒါကဆံးဘၣ်ဖုၣ် ယမၤနၢၤလံအီၤလံန့ၣ်, ဒီးတုၤယဟူးဝးဒီးပှၤလၢအမၤကိၢ်မၤဂီၤယၤတဖၣ် ကသူၣ်ဖှံသးညီဘၣ်ဖုးလီၤ. အဝဲဘၣ်ယိၣ်စ့ၢ်ကီးလၢအဒုၣ်အဒါကမၤနၢၤအီၤ, ဒီးအဝဲဘၣ်ယိၣ်စ့ၢ်ကီးလၢအဒုၣ်အဒါကသူၣ်ဖှံသးညီဘၣ်ဖုးအဃိသတးဒီး အဝဲဘါထုကဖၣ်ဝဲဒၣ်ဒ်န့ၣ်လီၤ. အဃိသတးဒီး ပဝဲပတၢ်အိၣ်မူတၢ်လဲၤခီဖျိပူၤ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ပကဘၣ်ဘါထုကဖၣ်န့ၣ်လီၤ. ခဲအံၤန့ၣ် ပထံၣ်ဘၣ်ဝဲဒၣ်လၢ ပှၤဘါထုကဖၣ်သပှၢ်ပှၢ်လီၤ. မၤကပဖးဘၣ်ဝဲဒၣ်လၢ Facebook ပူၤန့ၣ် ဖိသၣ်သ့ၣ်တဖၣ်အိၣ်ဒီးတၢ်ဘါထုကဖၣ်, ပှၤဘါထုကဖၣ်, ဒီးမဟါကစ့ၢ်ကီး တီအူ ဂိုဏ်းပေါင်းစုံ သ့ၣ်တဖၣ်န့ၣ် အိၣ်ဒီးတၢ်ဘါထုကဖၣ်ဝဲဒၣ် တနံၤ စးထီၣ်လၢ 6 နၣ်ရံၣ်တုၤလီၤလၢဟါခီ 6 နၣ်ရံၣ်, ဒီးပဝဲကီၢ်လံၣ်စီဆှံကၠိစ့ၢ်ကီး ပဘါထုကဖၣ်ဝဲဒၣ် စးထီၣ်လၢဂီၤခီ 6 နၣ်ရံၣ်တုၤလီၤလၢဟါခီ 6 နၣ်ရံၣ်, ဒ်အမ့ၢ်တၢ်ထုကဖၣ်ထါသွဲတဂၤဘၣ်တဂၤ, ဒီးမ့မ့ၢ်သရၣ်နနိၣ်န့ၣ် အဝဲဟ့ၣ်တၢ်ကစီၣ်န့ၣ် ပကဘၣ်ဘါထုကဖၣ် 3 နၣ်ရံၣ်တဘျီ 3 မံးနံး, 3 နၣ်ရံၣ်တဘျီ 3 မံးနံး လၢပထံပကီၢ်အဂီၢ်န့ၣ်လီၤ. အဃိသတးဒီး ခီဖျိလၢပတၢ်ကွၢ်ဆၢၣ်မဲာ်အဃိသတးဒီး ပဝဲသ့ၣ်တဖၣ်ပသူၣ်ဘူၣ်ပသးအါထီၣ်လၢကစၢ်ယွၤအအိၣ် ပလၢၢ်ဘၣ်ဝဲဒၣ်. အဃိသတးဒီးတၢ်ထုကဖၣ်အစိကမီၤန့ၣ်မ့ၢ်တၢ်လၢအဒိၣ်အယိာ်န့ၣ်လီၤ. အဃိသတးဒီးယွၤဘၣ်အသးလၢပကဘၣ်ဘါထုကဖၣ်န့ၣ်လီၤ. အဃိသတးဒီး ယဲလၢတၢ်ထံၣ်တၢ်လၢတၢ်ကပီၤတကပၤအဖီခိၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် ဒ်အံၤဆၢကတီၢ်န့ၣ် ပဝဲပှၤခရံာ်ဖိသ့ၣ်တဖၣ် ပသန့ၤပသးအါထီၣ်လၢကစၢ်ယွၤအအိၣ်န့ၣ်လီၤန့ၣ် ယပလၢၢ်ဘၣ်လီၤ. အဃိသတးဒီး ဒ်စီၤဒၤဝံးဘါထုကဖၣ်သပှၢ်ပှၢ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဘါထုကဖၣ်သပှၢ်ပှၢ်န့ၣ်တက့ၢ်. ဒီးတၢ်ဂ့ၢ်အကတၢၢ်တဘီန့ၣ် စီၤဒၤဝံးနာ်ယွၤဒီး စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. ဘၣ်သ့ၣ်သ့ၣ်တၢ်လၢအဃ့ဝဲသ့ၣ်တဖၣ်န့ၣ် တလၢတပှဲၤဒံးဘၣ်. ဘၣ်ဆၣ်သနာ်က့ အဝဲနာ်ဆိကစၢ်ယွၤ ဒီးအဝဲစံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. ပာ်ဖျါထီၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ထါစံးထီၣ်ပတြၢၤ 13 အဆၢဖိ 5 တုၤလၢ 6 ဖဲန့ၣ်လီၤ. ဘၣ်ဆၣ်ဒီးယသန့ၤယသးလၢနဘျုးနဖှိၣ်, ယကသူၣ်ဖှံသးညီလၢနတၢ်အုၣ်က့ၤခီၣ်က့ၤအပူၤလီၤ. အဝဲတဲဝဲဒၣ်လၢ ဘၣ်ဆၣ်ဒီးယနာ်နၤအဃိသတးဒီး ယကသူၣ်ဖှံသးညီလၢနတၢ်အုၣ်က့ၤခီၣ်က့ၤ, နကဒုးထူၣ်ဖျဲးထီၣ်ယၤလၢ စီၤပၤစီၤစီလူးအတၢ်လုၢ်ဃူမၤသံယၤအပူၤန့ၣ်လီၤန့ၣ် အဝဲဘါထုကဖၣ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. နီၢ်နီၢ်တခီန့ၣ် တၢ်တကဲထီၣ်ဒံးဘၣ်, ဘၣ်ဆၣ်သနာ်က့ အဝဲနာ်ဝဲဒၣ်န့ၣ်လီၤ. အဃိသတးဒီးလၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် စီၤအၤဘြၤဟၣ် ကစၢ်ယွၤမၢအလဲၤလုၢ်ထီၣ်ဝဲဒၣ်အဖိခွါထဲတဂၤဧိၤလၢအမ့ၢ်ဝဲဒၣ်စီၤအံၤစဲးန့ၣ်လီၤ. စီၤအၤဘြၤဟၣ်တတဲဆၢဝဲဒၣ်ကစၢ်ယွၤတၢ်နီတမံၤဘၣ်. ဒ်န့ၣ်အသိးအဖိခွါစီၤအံၤစဲးန့ၣ်သံကွၢ်အီၤ, အဒိန့ၣ်ပကတဲလၢပကျိာ်န့ၣ် အပၢ်ဧၢ, သ့ၣ်မုၢ်အိၣ်, မ့ၣ်အူအိၣ်, တၢ်လုၢ်အိၣ်ဖဲလဲၣ်. ဒီးဖဲန့ၣ်အဆၢကတီၢ်န့ၣ် စီၤအၤဘြၤဟၣ်န့ၣ် အဝဲနာ်ယွၤဒီးအဝဲတဲဝဲဒၣ် ကစၢ်ယွၤကကတဲာ်ကတီၤန့ၢ်ပှၤတၢ်လုၢ်န့ၣ်လီၤ. အနီၢ်ကီၢ်န့ၣ် အဝဲတတဲဝဲလၢ နၤနဘၣ်ကဲထီၣ်တၢ်လုၢ်ဘၣ်, တတဲဝဲဒၣ်အဖိခွါလၢ ယကလုၢ်ထီၣ်နၤဘၣ်. မ့မ့ၢ်တခီန့ၣ် အဝဲတဲဝဲ အဝဲအၢၣ်လီၤဝဲဒီးနာ်ဝဲဒၣ်လၢကစၢ်ယွၤကကတဲာ်ကတီၤန့ၢ်အီၤတၢ်လုၢ်န့ၣ်လီၤ. အဃိသတးဒီး ကစၢ်ယွၤကတဲာ်ကတီၤစ့ၢ်ကီးန့ၢ်အီၤတၢ်လုၢ် တုၤမ့ၢ်အဝဲလဲၤထီၣ်တုၤဒီး အဝဲကလုၢ်ထီၣ်အဖိခွါအဆၢကတီၢ်န့ၣ် အဝဲထံၣ်ဝဲဒၣ် ဆၣ်ဖိကီၢ်ဖိတဒုလၢကဘၣ်လုၢ်ထီၣ်ဝဲအဂီၢ်န့ၣ်လီၤ. အဝဲန့ၣ် စီၤအၤဘြၤဟၣ်အတၢ်နာ်ထီၣ်ဖျဲးလၢအထးခိၣ်အံၤ တၢ်ကဲထီၣ်လုၢ်ထီၣ်န့ၣ်လီၤ. အဃိသတးစီၤဒၤဝံးအနီၢ်ကစၢ်ဒၣ်ဝဲ တထူၣ်ဖျဲးထီၣ်ဝဲဒၣ်လၢ စီၤပၤစီၤစီလူးလုၢ်ဃူမၤသံအီၤဘၣ်. ဘၣ်ဆၣ်သနာ်က့ အဝဲနာ်ဝဲ ဒီးအဝဲနာ်ဝဲအဃိသတးဒီး အဝဲနာ်ဆိဝဲဒီးအဝဲစံးဘျုးစံးထီၣ်ပတြၢၤဆိဒၣ်ဝဲဒၣ်ကစၢ်ယွၤန့ၣ်လီၤ. ဒီးတၢ်ဂ့ၢ်အသီတဘီန့ၣ် အဝဲပာ်ဖျါထီၣ်ဝဲဒၣ် ယကသးဝံၣ်ယွၤလီၤ. အဂ့ၢ်ဒ်အံၤ, မၤဂ့ၤလံယၤလံ. စီၤဒၤဝံးန့ၣ် ပသ့ၣ်ညါလၢ မ့ၢ်စီၤပၤတဂၤလၢအစံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. ဖဲလၢတၢ်ကီတၢ်ခဲအဆၢကတီၢ်န့ၣ် တဘျီဘျီန့ၣ် ပဝဲသ့ၣ်တဖၣ် ပစံးဘျုးစံးထီၣ်ပတြၢၤကစၢ်ယွၤတကဲဘၣ်. စီၤဒၤဝံးအနီၢ်ကစၢ်ဒၣ်ဝဲစံးထီၣ်ပတြၢၤယွၤတကးဒံးဘၣ် သးဝံၣ်ထီၣ်ယွၤဒီးတဲဝဲဒၣ်လၢ အဂ့ၢ်ဒ်အံၤ, ယွၤမၤဂ့ၤလံယၤလံန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် လၢပတၢ်ကွၢ်ဆၢၣ်မဲာ်လၢပထံပကီၢ်တၢ်အိၣ်သးသ့ၣ်တဖၣ်အဖီခိၣ် ပမ့ၢ်တဒိးန့ၢ်ဘၣ်တၢ်အဆၢဒ်သနာ်က့ ပကမ့ၢ်ပှၤလၢအနာ်ဆိဘၣ်စၢၤကစၢ်ယွၤ, ဒီးပကမ့ၢ်ပှၤလၢအစံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. လံာ်ထါစံးထီၣ်ပတြၢၤ 13 န့ၣ် တၢ်ဂ့ၢ်အိၣ်ဒၣ်သၢဘီလီၤ. တၢတဘီန့ၣ်မ့ၢ်ဝဲဒၣ်စီၤဒၤဝံးသံကွၢ်တၢ်လၢကစၢ်ယွၤလၢတၢ်ဂ့ၢ်လွံၢ်ဘီ, ဒီးခံဘီတဘီန့ၣ် စီၤဒၤဝံးန့ၣ်ဃ့ဘါထုကဖၣ်, ဒီးသၢဘီတဘီန့ၣ် စီၤဒၤဝံးန့ၣ်နာ်ယွၤ ဒီးစံးဘျုးစံးထီၣ်ပတြၢၤဆိကစၢ်ယွၤန့ၣ်လီၤ. အဃိသတးဒီးခဲအံၤစ့ၢ်ကီး ပတၢ်စံးဆၢလၢပဂီၢ်တအိၣ်ဒံးဘၣ်. ဘၣ်ဆၣ်သနာ်က့ ဘၣ်သ့ၣ်သ့ၣ် ပကသံကွၢ်ဘၣ်ယွၤလီၤ. တမ့ၢ်ထဲယၤတဂၤဘၣ်, ပကသံကွၢ်ဘၣ်ယွၤလီၤ. ကစၢ်ယွၤသ့ၣ်ညါပတၢ်အိၣ်အသး, ပမ့ၢ်သံကွၢ်အီၤဒီး ပတၢ်ဝံတၢ်ယိးသ့ၣ်တဖၣ်ကဖှံထီၣ်, ဒီးပသံကွၢ်အီၤဝံၤအလီၢ်ခံဒီး ပကဘၣ်မ့ၢ်ပှၤလၢအစဲးဘါထုကဖၣ် လၢပထံပကီၢ်တၢ်အိၣ်သးအပူၤ, ဒီးမ့ၢ်ဝံၤဒီး ပကဘၣ်မ့ၢ်ပှၤလၢအနာ်ယွၤ ဒီးစံးဘျုးစံးထီၣ်ပတြၢၤဆိကစၢ်ယွၤဒ်စီၤဒၤဝံးပာ်ဖျါဝဲအသိးန့ၣ်လီၤ. အဃိသတးဒီးတနံၤညါအံၤ ပဒီပုၢ်ဝဲၢ်လၢအဒိကနၣ်တၢ်သ့ၣ်တဖၣ်အဂီၢ်ဒုးကမ့ၢ်တၢ်န့ၢ်ဂံၢ်န့ၢ်ဘါ, ဒီးပကဆူၣ်ထီၣ်လၢ စီၤဒၤဝံး ဒ်စီၤဒၤဝံး ပာ်ကွၢ်ဆၢၣ်မဲာ်တၢ်ကီတၢ်ခဲအဃိသတးန့ၣ် ဘါထုကဖၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမ့ၢ်တၢ်ဒ်န့ၣ်အသိးန့ၣ် မ့ၢ်ဝဲဒၣ်တနံၤညါအံၤတၢ်ဒုးသ့ၣ်နီၣ်ထီၣ်ပှၤလၢထူကလုၢ်ယွၤကထါန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး စံးဘျုးကစၢ်ယွၤဒိၣ်မး လၢတနံၤညါအံၤကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအခ့အပှၤ စီၤဒၤဝံးအဂ့ၢ်အကျိၤသ့ၣ်တဖၣ်, ဒီးမ့ၢ်တၢ်လၢတၢ်ပှဲၤ လၢတနံၤညါအံၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ဘၣ်သံကွၢ်ကစၢ်ယွၤ, ဒီးဘၣ်ဘါထုကဖၣ်ဆူကစၢ်အအိၣ်, ဒီးတကးဒံးဘၣ် ပကဘၣ်စံးဘျုးဆိကစၢ်ယွၤ လၢကစၢ်ယွၤကကတဲာ်ကတီၤန့ၢ်ပှၤတၢ်သ့ၣ်တဖၣ်အဃိန့ၣ်ဒီး ပစံးဘျုးဘၣ်ပဝဲၢ်မုၢ်သရၣ်မုၣ် လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါမ့ၢ်ဂ့ၤ, အဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢပအိၣ်ဒီးတၢ်ဆၢကတီၢ် လၢပကနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးခဲအံၤပကနၢ်ဟူဘၣ် တၢ်သးဝံၣ်ဖိတယုၢ်န့ၣ်လီၤ. တၢ်သးဝံၣ်ဖိအခိၣ်တီ စံးဘၣ်ပှၤလၢ ယွၤမ့ၢ်ပတၢ်ပူၤဖျဲးအလီၢ်န့ၣ်လီၤ. ယွၤမ့ၢ်ပတၢ်ပူၤဖျဲးအလီၢ်. လၢပတၢ်အိၣ်မူအပူၤ, ပလဲၤခီဖျိဘၣ်ပဝဲ တဘျီဘျီလၢတၢ်မုၢ်အလီၢ်စ့ၢ်ကီး, တဘျီဘျီတၢ်ဖီတခီ, ဘၣ်ဆၣ်ပသ့ၣ်ညါလၢ ကစၢ်ယွၤဆှၢပှၤ လၢပတၢ်အိၣ်မူအပူၤ, ပလဲၤခီဖျိဘၣ်ပဝဲ, မ့ၢ်ကိၢ်မ့ၢ်ဂီၤ မ့ၢ်ကီမ့ၢ်ခဲဘၣ်ဆၣ်, တၢ်ဟးဂီၤပတတုၤဘၣ်, ပသ့ၣ်ညါလၢကစၢ်ယွၤအစုဆှၢပှၤ, ယွၤမ့ၢ်ပတၢ်ပူၤဖျဲးအလီၢ်ဒီး မ့ၢ်ပဝံပဘါ လၢတၢ်မၤကိၢ်မၤဂီၤအဆၢကတီၢ်, ပထံၣ်လၢတၢ်မၤစၢၤလီၤဆီဒၣ်တၢ်, ဒီးကစၢ်ယွၤမ့ၢ်ပှၤလၢဆှၢပူၤဆှၢဖျဲးပှၤ. လၢပတၢ်အိၣ်မူအပူၤ, ပလဲၤခီဖျိဘၣ်ပဝဲ, တဘျီဘျီလၢတၢ်မုၢ်အလီၢ်စ့ၢ်ကီး, တဘျီဘျီတၢ်ဖီတခီ, ဘၣ်ဆၣ်ပသ့ၣ်ညါလၢ ကစၢ်ယွၤဆှၢပှၤ, ယွၤမ့ၢ်ပတၢ်ပူၤဖျဲးအလီၢ်ဒီး မ့ၢ်ပဝံပဘါ လၢတၢ်မၤကိၢ်မၤဂီၤအဆၢကတီၢ်, ပထံၣ်လၢတၢ်မၤစၢၤလီၤဆီဒၣ်တၢ်, ဒီးကစၢ်ယွၤမ့ၢ်ပှၤလၢဆှၢပူၤဆှၢဖျဲးပှၤ, ယွၤမ့ၢ်ပတၢ်ပူၤဖျဲးအလီၢ်ဒီး မ့ၢ်ပဝံပဘါ လၢတၢ်မၤကိၢ်မၤဂီၤအဆၢကတီၢ်, ပထံၣ်လၢတၢ်မၤစၢၤလီၤဆီဒၣ်တၢ်, ဒီးကစၢ်ယွၤမ့ၢ်ပှၤလၢဆှၢပူၤဆှၢဖျဲးပှၤ. ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ တချုးလၢပလဲၤဒံးလၢတၢ်ထုကဖၣ်သကွံာ်ကညးအဆၢကတီၢ်ဒံးဘၣ်န့ၣ်ဒီး တနံၤညါအံၤပသးအိၣ်ဒုးသ့ၣ်နီၣ်ထီၣ်က့ၤလိာ်ပသး ပတၢ်အိၣ်ဖှိၣ် ဒ်အသီ 40 တၢ်ရဲၣ်တၢ်ကျဲၤအိၣ်ဝဲဒၣ်အသိးန့ၣ်ဒီး ပဝဲပမိၢ်တၢ်အိၣ်ဖှိၣ်အံၤစ့ၢ်ကီး ပစးထီၣ်လံ. မၤကတနံၤမ့ၢ်ဝဲဒၣ် ဆိကတၢၢ်တသီ, တနံၤညါအံၤမ့ၢ်ဝဲဒၣ်ခံသီတသီ လၢအသီ 40 တၢ်ဘူၣ်တၢ်ဘါ လၢပကအိၣ်လၢအသီ 40 အပူၤ, ခံသီတသီဒီးပှၤလၢကတီခိၣ်ရိၣ်မဲန့ၢ်ပှၤလၢ တဟါအံၤ အတၢ်ဘူၣ်တၢ်ဘါဒ်န့ၣ် ကမ့ၢ်ဝဲဒၣ်ပတၢ်အိၣ်ဖှိၣ်, ဒီးတကးဒံးဘၣ်ပှၤလၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါဒ်န့ၣ် ကမ့ၢ်ဝဲဒၣ်ပတံၤ သရၣ် Diamond တံၤန့ၣ်လီၤ. တၢ်ဆၢကတီၢ်ကမ့ၢ်ဝဲဒၣ် ဟါ 5 နၣ်ရံၣ် လၢပထံပကီၢ်အတၢ်ဆၢကတီၢ်န့ၣ်လီၤ. အဃိသတးဒီးပဝဲယွၤအပှၤမုၣ်ကိးဂၤဒဲး လၢမၤချုးသ့ၣ်တဖၣ်စ့ၢ်ကီး ပကပာ်သူၣ်ပာ်သး လၢတၢ်ဆၢကတီၢ်တကတီၢ်အံၤ လၢပကသုးဘူးပသးဆူကစၢ်အခီၣ်ထံးမဲာ်ညါအဂီၢ်စ့ၢ်ကီးန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးစ့ၢ်ကီးန့ၣ်လီၤ. မ့မ့ၢ်လၢ 6 နၣ်ရံၣ် ဒ်ညီနုၢ်တၢ်မၤလိကစၢ်ယွၤအကလုၢ်ကထါဒ်န့ၣ် ပကပာ်ကတီၢ် မ့ၢ်လၢ ပကမၤတဘျီဃီ လၢဟါ 5 နၣ်ရံၣ်တၢ်ဘူၣ်တၢ်ဘါအဃိန့ၣ်လီၤ. ဒီးဒ်န့ၣ်အသိး ပကသ့ၣ်နီၣ်ဘၣ်ထုကဖၣ်ဆၢဂ့ၤဆၢဝါစ့ၢ်ကီးလၢပထံပကီၢ်, ဒီးပှၤလၢတီခိၣ်ရိၣ်မဲ မၤသကိးတၢ်လၢဆၢကတီၢ်ခဲအံၤ ဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်, စၢဃာ်ဒ်တမ့ၢ်ဘၣ်န့ၣ် ဘၣ်တၢ်ဖီၣ်ဃာ်အီၤ, ပကတဲလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်အဂီၢ်န့ၣ် ပသ့ၣ်နီၣ်ဘၣ်ထုကဖၣ်ဆၢဂ့ၤဆၢဝါ, ဒ်န့ၣ်အသိးထံဖိကီၢ်ဖိသ့ၣ်တဖၣ်လီၤဆီဒၣ်တၢ် အါထီၣ်လၢတၢ်ပာ်ဖျါထီၣ်တၢ်ဘၣ်အသးသ့ၣ်တဖၣ် ဒီးလၢကျဲဖီခိၣ်သ့ၣ်တဖၣ်, အဃိသတးဒီးပလိၣ်ဘၣ်တၢ်ထုကဖၣ်လၢအဝဲဒၣ်သ့ၣ်တဖၣ်အဂီၢ်, ဒီးအါဒၣ်တက့ၢ်န့ၣ်မ့ၢ်ဒၣ်သူၣ်ဘီၣ်သးစၢ်သ့ၣ်တဖၣ်လီၤ. အဃိသတးန့ၣ်ဒီး အတၢ်ဆိကမိၣ်သ့ၣ်တဖၣ်အံၤန့ၣ် မ်ကမ့ၢ်တၢ်လၢဟဲခီဖျိလၢကစၢ်, ဒီးကစၢ်ကဟ့ၣ်အဝဲသ့ၣ်လၢတၢ်ကူၣ်သ့တၢ်သ့ၣ်ညါအလၢပှဲၤလၢတၢ်တီခိၣ်ရိၣ်မဲမၤသကိးတၢ် လၢတၢ်ပာ်ဖျါတဘျီအံၤ, ဒီးကပူၤဖျဲးလၢ ကျိချံမျိာ်သၣ်သ့ၣ်တဖၣ် တၢ်ဟးဂူာ်ဟးဂီၤ တၢ်ဆီၣ်ဘံၣ်ဆီၣ်ဘၢအကလုာ်ကလုာ်မျိုးမျိုးအဂီၢ်န့ၣ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂုၤအဂၤသ့ၣ်တဖၣ်ဒ်န့ၣ် ပသရၣ်ဒိၣ်ဝဲဒၣ်သ့ၣ်ညါဝဲလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးဒီး ဆၢကတီၢ်ခဲအံၤဒ်န့ၣ် ဒ်ညီနုၢ်အသိးလီၤ. ပကရူးသကိး ပမီထိၣ်ဖိ လၢဖျါဝဲဒၣ်ဖဲလံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဂ့ၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤအလီၢ်ခံန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်တစိၤဖိ လၢ ဒီပုၢ်ဝဲၢ်တဂၤဘၣ်တဂၤစုာ်စုာ် လၢပကချံးလီၤပခီၣ်လၢကစၢ်ခီၣ်ထံးမဲာ်ညါ ဒီးဘါထုကဖၣ်တၢ် မ့ၢ်ဝံၤဒီးတၢ်ထုကဖၣ်ကျၢၤတံၢ် လၢပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ်အဲၣ်လီၤလးန့ၣ်လီၤ. အခဲအံၤ လၢသးတဖျၢၣ်ဃီ ပကရူးသကိး ကစၢ်ယွၤအကလုၢ်ကထါ ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 န့ၣ်, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးဒီးတၢ် တၢ်ကီတၢ်ခဲ ကဘါထုကဖၣ်သကိးဃုာ်ဒီးပကစၢ်ခရံာ် လၢအိၣ်လၢပာ်စုထွဲ လၢတၢ်သးတဖျၢၣ်ဃီ. အဘၣ်ပၢ်ဧၢ, တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပဝဲသ့ၣ်တဖၣ် လၢပကစံးထီၣ်ပတြၢၤနၤ ဘါထုကဖၣ် တဘိယူၢ်ဃီ လၢအမ့ၢ်တၢ်ဘၣ်ကစၢ်ယွၤအသး လၢယ့ၣ်ၡူးခရံာ်အပူၤ လၢသုဂီၢ်အသိးန့ၣ်, တနံၤညါအံၤတၢ်အိၣ်အသးသ့ၣ်တဖၣ် ဒ်လဲၣ်ဒ်လဲၣ်ဘၣ်ဆၣ်, ပဝဲသ့ၣ်တဖၣ်ပသန့ၤဘၣ်ပသးလၢကစၢ်ယွၤ ဒီးနၢ်ဟူဘၣ်ကစၢ်ယွၤအကလုၢ်ကထါ လၢတနံၤညါအံၤထါစံးထီၣ်ပတြၢၤ 13 သိၣ်လိပှၤ ဆံးယံာ်လဲၣ်, how long? တနံၤညါအံၤပဝဲသ့ၣ်တဖၣ် ပမုၢ်လၢ်တၢ်လၢ ပှၤကညီတသ့လၢၤဘၣ်. ပမုၢ်လၢ်တၢ်လၢတၢ်အိၣ်သးသ့ၣ်တဖၣ်စ့ၢ်ကီး တန့ၢ်လၢၤဘၣ်အဆၢကတီၢ်အံၤန့ၣ်, ကစၢ်သးဘိယွၤဧၢ, နမ့ၢ်ကစၢ်ယွၤ လၢဟဲဒီး မၤပှဲၤပတၢ်မုၢ်လၢ်ခဲလၢာ် ခီဖျိထဲအတၢ်အၢၣ်လီၤလၢအမ့ၢ်ဒၣ် အ့မၤနူၤအ့လး လၢအဝဲဒၣ်အိၣ်ဒီးပှၤ လၢတလဲၤသဒၣ်ပှၤဘၣ်, ဒီးထီဘိ ပဘၣ်ပသးဒိၣ်မးလၢပအးလီၤဘၣ်ကစၢ်အမုၢ်တနံၤအံၤ, လၢကစၢ်ယွၤတ့လီၤ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိန့ၣ်လီၤ. ပဝဲဒၣ်မ့မ့ၢ်လၢကီၢ်ပယီၤတၢ်အိၣ်သးန့ၣ်, ဒ်အံၤအဆၢကတီၢ်န့ၣ်, ပဝဲသ့ၣ်တဖၣ်ပသူဝဲဒၣ် connection သ့ၣ်တဖၣ်တသ့နီတဂၤဘၣ်. ဘၣ်ဆၣ်ခီဖျိလၢပဒီပုၢ်ဝဲၢ်တနီၤ လၢအိးထီၣ်ဝဲဒၣ်အသးဒီးကတဲာ်ကတီၤန့ၢ်ပှၤ connection သ့ၣ်တဖၣ်, ကစၢ်သးဘိယွၤဧၢ, ပစံးဘျုးဘၣ်အဝဲသ့ၣ်လၢကစၢ်ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, အဃိနကဆိၣ်ဂ့ၤဘၣ် ကစၢ်အဖိမုၣ် လၢကတဲာ်ကတီၤန့ၢ်ပှၤ connection လၢအဝဲဒၣ် တုၤလၢတၢ်အပှ့ၤခဲလၢာ်ခဲဆ့ ဒ်သိးပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဘၣ်ပှၤလၢအမၤသကိးတၢ်ဒီးအီၤ, ဆိၣ်ဂ့ၤဘၣ်အဝဲသ့ၣ် အတၢ်ကူၣ်ထီၣ်ဖးလီၤခဲလၢာ်ခဲဆ့ လၢကစၢ်ယွၤအဘီအမုၢ်တၢ်ဒိၣ်ထီၣ်ဆူညါအဂီၢ်စ့ၢ်ကီးန့ၣ်တက့ၢ်. ဒီးတနံၤအံၤပသးခုဒိၣ်မးလၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်ယွၤ လၢပအိၣ်လၢ Zoom meeting အပူၤသ့ၣ်တဖၣ်မ့ၢ်ဂ့ၤ, လၢ YouTube channel သ့ၣ်တဖၣ်မ့ၢ်ဂ့ၤ, လၢသရိာ်စိမိၤအံၤအပူၤ ပဝဲသ့ၣ်တဖၣ်ကိးဂၤဒဲးလၢ ဒ်ကစၢ်ယွၤအကလုၢ်ကထါစံးပှၤအသိး ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤအသိးန့ၣ်, တနံၤညါအံၤပဝဲသ့ၣ်တဖၣ် ပဟဲထီၣ်လၢကစၢ်ယွၤအမဲာ်ညါ မ့ၢ်တအါဘၣ်ဆၣ်တစှၤဘၣ်. တနံၤညါအံၤပဝဲစှၤဂၤဖိအံၤလၢကစၢ်ယွၤအမဲာ်ညါအံၤန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤအတၢ်အၢၣ်လီၤ လီၤတံၢ်လီၤဆဲး လၢပကလဲၤသကိးတၢ်ဆူညါ, တမ့ၢ်ထဲပပာ်ထီၣ်ပတၢ်ဝံတၢ်ယိး, ပပာ်ထီၣ်ပတၢ်ကီတၢ်ခဲသ့ၣ်တဖၣ်ဘၣ်, ပပာ်ထီၣ်ပနီၢ်ကစၢ်လၢကစၢ်ယွၤအမဲာ်ညါ, လၢတၢ်ဘၣ်ကစၢ်ယွၤအသးဒ်လဲၣ်, သိပှၤ, သူပှၤ, အလီၢ်မ့ၢ်အိၣ်ဒီးပှံာ်ပဝဲသ့ၣ်တဖၣ်, ဒ်သိးပကမ့ၢ်တၢ်မ့ၢ်တၢ်နီၢ်နီၢ်လၢကစၢ်ယွၤဘၣ်သး, ကအိၣ်ဖျါထီၣ်ဝဲဒၣ်ဒ်ကစၢ်အကလုၢ်ကထါအသိး, လၢတၢ်စံးထီၣ်ပတြၢၤ လၢယွၤအလၤကပီၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလၢတနံၤညါအံၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ပညါစ့သးဝၤသးဘိ, ဒ်န့ၣ်အသိး ပပုၢ်ဒ့မုၣ်ညၣ်လၢာ်ဖီ, ဒီးပှၤလၢအိၣ်ဖျဲၣ်လၢလါ February ကိးဂၤဒဲး ပဆၢဂ့ၤဆၢဝါအဝဲသ့ၣ်တဖၣ်, ကမ့ၢ်ပှၤလၢအဘၣ်ဆိၣ်ဂ့ၤလၢနၤ, ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤလၤကပီၤဘၣ်ကစၢ်ယွၤအါထီၣ်ဆူညါကွ့ၢ်ကွ့ၢ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢအချုးန့ၢ်တၢ်စံးဘျုးလၢအမ့ၢ်တၢ်ဖျီ, တံၤန့ၢ်မူဒီးဒူၣ်ဖိထၢဖိ, ဒီးမၤ Austin ထူ ဒီးဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ဆိၣ်ဂ့ၤဘၣ်အီၤန့ၣ်တက့ၢ်. ယွၤပကစၢ်ဧၢ, ပသးခုဒိၣ်မး လၢတနံၤညါအံၤ ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘါထုကဖၣ်သကိးဘၣ်, ဒီးတနံၤညါအံၤတမ့ၢ်လၢပဃိဘၣ်, မ့မ့ၢ်နအၢၣ်လီၤတၢ်ဒီးပဝဲသ့ၣ်တဖၣ် သုမ့ၢ်ဘါထုကဖၣ်လၢယမံၤန့ၣ်, ယကမၤလၢပှဲၤအသိးတနံၤညါအံၤ မ့ၢ်ဒၣ်ထဲယွၤအဘျုး ဒီးယွၤအမံၤ လၢပဆၢထၢၣ်လၢနမဲာ်ညါသ့ဝဲဒၣ်န့ၣ်လီၤ. ပသ့ၣ်နီၣ်ဘါထုကဖၣ် ပတံၤသရၣ်ဒိၣ်ဆၣ်မူ လၢ KBC USA ကစၢ်သးဘိယွၤဧၢ, ပထံၣ်ဘၣ်လၢဘၣ်ထီၣ်တၢ်ဆါဟံၣ် မဟါကၢၣ် ပသ့ၣ်ညါဘၣ်တၢ်ဂ့ၢ် ခီဖျိလၢတၢ်ဒုးသ့ၣ်ညါပှၤန့ၣ်လီၤ. တၢ်ဆူးတၢ်ဆါမနုၤလဲၣ်ဒ်ပနၢ်တပၢၢ်ဘၣ်. ဘၣ်ဆၣ်ပဘါထုကဖၣ်လၢအဝဲဒၣ် တၢ်ဆူးတၢ်ဆါလၢအမၤတံာ်တာ်အီၤခဲလၢာ်အံၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ယွၤကမၤဘျါက့ၤတၢ်ဆူးတၢ်ဆါ ပနာ်ဝဲဒၣ်လၢလၢပှဲၤပှဲၤဒီး ဟ့ၣ်က့ၤအီၤတၢ်ဂံၢ်တၢ်ဘါ လၢတၢ်သးခုကစီၣ်တၢ်ဖံးတၢ်မၤ ဒီးတကးဒံးဘၣ် ပဒီပုၢ်ဝဲၢ်ခွါ ပဝဲၢ်ခွါဆၣ်ပၢ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအသူၣ် cancer န့ၣ်လီၤ. တၢ်ညၣ်ဂိၢ်ထီၣ်အီၤန့ၣ်လီၤ. ဘါထုကဖၣ်လီၤ. တနံၤညါအံၤ ပှၤကညီဒုးကန့ၢ်ဒၣ် chemo ဒီးဘၣ်ကးအသး မ့ၢ်ဝံၤန့ၣ်မၤဝဲတဘၣ်လၢၤဘၣ်. ကသံၣ်ကသီအိၣ်ဒၣ်တၢ်လၢအကၢၤဃာ်တၢ်လီၤ. ပှၤမၤဘျါတၢ်မ့ၢ်ကစၢ်ယွၤလီၤ. အဃိနကလုၢ်ကထါလၢအၢၣ်လီၤတၢ်ဒီးပှၤ နမ့ၢ်ကစၢ်တဂၤလၢပျၢ်ပတၢ်သုကမၤ, ဒီးစိာ်ကွံာ်တၢ်ဆူးတၢ်ဆါကိးအမံၤဒဲးအဃိန့ၣ်, ပဘါထုကဖၣ်လၢပဝဲၢ်ခွါကိၣ်ဆၣ်ပၢ လၢဘၣ်ကွၢ်ဆၢၣ်မဲာ်ဒီး သူၣ် cancer တၢ်ဆူးတၢ်ဆါ ပတံဘၣ်ထူ အဝဲအိၣ်လၢတကူၣ်တၢ်အံၤတခီ, ဘါထုကဖၣ်ဝဲဒၣ်ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, တကးဒံးဘၣ်ကစၢ်သးဘိယွၤဧၢ ပတံၤသရၣ်မ့ၢ်ဆွ့အဂီၢ်မ့ၢ်ဂ့ၤ, ဒ်န့ၣ်အသိးပသရၣ်ဒိၣ်ထံမူအဖိမုၣ်လၢဘၣ်ဆဲးဝဲဒၣ် chemo မ့ၢ်ဂ့ၤ, ပသရၣ်မုၣ်မုၢ်တြီၤ အဝဲဒၣ်ဘၣ်ဆဲးဝဲဒၣ် chemo ဒီးအဝဲဒၣ်ဒုးမ့ၢ်ဒၣ် စံးဝဲဒၣ်လၢအမူဒၣ်လၢတၢ်ထုကဖၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ် ပတံၤသ့ၣ်ခိၣ်မဲာ်သၣ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ခွါ Japan အဂီၢ်မ့ၢ်ဂ့ၤ, ပပုၢ်ဒ့ခွါစီၤလွ့ၣ် တမ့ၢ်ပှၤစူၢ်က့ၤနာ်က့ၤတၢ်ပူၤ, ဘၣ်ဆၣ်နာ်ဝဲဒၣ်လၢကစၢ်ယွၤကမၤဘျါအီၤ, ဒီးကမ့ၢ်က့ၤကစၢ်အဖိလံၤတံၢ်နီၢ်လၢအၢၣ်လီၤက့ၤသးလၢကစၢ်ယွၤအမဲာ်ညါ ဒီးကစၢ်သးဘိယွၤဧၢ ပဒီပုၢ်ဝဲၢ် baby လ့အဂီၢ်မ့ၢ်ဂ့ၤ, ဒီးပညါအ့သံၣ်လၢဘၣ်ဆဲးဝဲဒၣ် chemo မ့ၢ်ဂ့ၤ, ကစၢ်သးဘိယွၤဧၢ ပဒီပုၢ်ဝဲၢ်တဘျုးဂၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ် ပသ့ၣ်ညါဝဲဒၣ်ပဒီပုၢ်ဝဲၢ်မုၢ် လါပှဲၤဖီဝဲဒၣ်စ့ၢ်ကီး ဘၣ်အိၣ်ဝဲဒၣ် cancer ကသံၣ်, ကစၢ်သးဘိယွၤဧၢ တနံၤညါအံၤတၢ်သ့ၣ်တဖၣ်မ့ၢ်ပတၢ်ဝံတၢ်ယိးလီၤ. ဒီးတၢ်ဝံတၢ်ယိးလၢကစၢ်ယွၤမၤတသ့တအိၣ်နီတခါအဃိ ပဟဲပာ်ထီၣ်လၢကစၢ်ယွၤအမဲာ်ညါခဲလၢာ်ဒ်နကလုၢ်ကထါအသိးန့ၣ်လီၤ. ဒီးပဒီပုၢ်ဝဲၢ်တနီၤ ဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါ ကစၢ်သးဘိယွၤဧၢ, တနီၤဘၣ်အိၣ်ဒံးဒၣ်လၢ quarantine အဆၢကတီၢ်နကဆိၣ်ဂ့ၤအီၤ, အဒိၣ်ကတၢၢ်တၢ်အိၣ်သးလၢပအိၣ်ပထံပကီၢ်က့ၤဒံးတၢ်လၢအကီန့ၣ် အလီၤပျံၤန့ၣ် COVID မ့ၢ်ဝဲဒၣ်တၢ်လၢအခ့အပှဲၤ ပထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်လီၤ. တနံၤညါအံၤ ပခိၣ်ပနၢ်သ့ၣ်တဖၣ် ကစၢ်သးဘိယွၤဧၢ, အဝဲသ့ၣ်တဖၣ် တမ့ၢ်ပှၤလၢအမူဒံးတၢ်ဘၣ်ကစၢ်ယွၤသးခဲန့ၣ် မ့ၢ်ဒၣ်တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမူပဒါဖးဒိၣ် လၢအဝဲသ့ၣ်မ့ၢ်မၤန့ၢ်ကစၢ်ယွၤန့ၣ် တမ့ၢ်ကပၢတၢ်ဒ်အံၤဘၣ်. မ့မ့ၢ်ပှၤလၢအမၤန့ၢ်ကစၢ်ယွၤန့ၣ် တမ့ၢ်ကဂဲၤဆၢထၢၣ်လၢအတၢ်စိတၢ်ကမီၤဘၣ်. အဃိတနံၤညါအံၤ ပမူပဒါဖးဒိၣ်လၢ ထံကီၢ်ခိၣ်နၢ်သ့ၣ်တဖၣ် ကမ့ၢ်က့ၤပှၤလၢအသ့ၣ်ညါကစၢ်ယွၤအဂီၢ်န့ၣ် ဒိးသန့ၤသးပှဲၤကစၢ်ဖိမုၣ်ဖိခွါသ့ၣ်တဖၣ် ပတတဲပူအီၤလၢတၢ်သးခုကစီၣ်နီတဘျီဒံးဘၣ်. မ့မ့ၢ်တနံၤညါအံၤအိၣ်ဒၣ်ပှၤဆိၣ်အီၤထုအီၤ, ပှၤပာ်ဒ့ၣ်ပာ်ကမၣ်အီၤလီၤ. အဃိတၢ်လၢပမၤသ့ ပဘါထုကဖၣ်လၢကစၢ်ယွၤနဲၣ်ကျဲ ဒီးအဒိၣ်ကတၢၢ်အဝဲသ့ၣ်တဖၣ် ကဂဲၤဆၢထၢၣ်လၢကစၢ်ယွၤအတၢ်မ့ၢ်တၢ်အဖီခိၣ်, ဒီးပှၤလၢအပာ်ဖျါထီၣ်အတၢ်မ့ၢ်တၢ်သ့ၣ်တဖၣ်စ့ၢ်ကီး ဒူဖျၢၣ်တၢ်ဘၣ်ဒိဘၣ်ထံးဒီတဒၢဝဲသ့ၣ်တဖၣ်ခဲလၢာ်ခဲဆ့, ကီၢ်ပယီၤဒီတဘ့ၣ်လၢဘၣ်ကွၢ်ဆၢၣ်မဲာ်ဒီးအခဲအံၤ တၢ်ပာ်ဖျါထီၣ်ဝဲဒၣ်တၢ်ပာ်သးသ့ၣ်တဖၣ်အံၤ ကစၢ်သးဘိယွၤ ပဆၢဂ့ၤဆၢဝါဘၣ်ကပူၤဖျဲးဒီးတၢ်ဘၣ်ဒိဘၣ်ထံးဒီး တၢ်ကူၣ်အၢသီသ့ၣ်တဖၣ် ပဟ့ၣ်ပကီၢ်ပယီၤအံၤဆူကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပှၤကလုာ်ပှၤကညီသ့ၣ်တဖၣ် တၢ်အိၣ်သးခဲအံၤ အဝဲသ့ၣ်ဘၣ်ဃ့ၢ်လီၤဆီဒၣ် ပသ့ၣ်ညါပာ်ကီၢ်ခံတၢ်အိၣ်ဖှိၣ်, ဒီးလၢမ့ၢ်ဒၣ်ဆီမံၤလူၢ်ကရီတၢ်လီၢ်ဖဲန့ၣ်သ့ၣ်တဖၣ်ခဲလၢာ်, ခီဖျိသုးမုၢ်ဒိၣ်သ့ၣ်တဖၣ်အံၤထီၣ် ဒီးကစၢ်သးဘိယွၤဧၢ, ပသ့ၣ်ညါဘၣ်အဝဲသ့ၣ်မ့ၢ်ထီၣ်ဒီးမၤဝဲဒၣ်ကျဲမ့ၢ်ဂ့ၤ, ခီဖျိအဝဲသ့ၣ်ဆီလီၤသးမ့ၢ်ဂ့ၤ, ဒူသဝီသ့ၣ်တဖၣ်ဘၣ်ဃ့ၢ်မှံဟးဖျိးဘၣ်မံလၢပှၢ်ပူၤ, ဒီးပနၢ်ဟူဘၣ်တနီၤဒၣ်လဲာ် အတၢ်အီၣ်တၢ်အီစှၤလီၤဝဲဒၣ်အဃိ ကစၢ်ကတဲာ်ကတီၤန့ၢ် ကစၢ်ဖိမုၣ်ဖိခွါလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်အံၤခဲလၢာ်လၢတၢ်အီၣ်တၢ်အီ, ဒီးတယံာ်လၢ်ထီၣ်နစု လၢအဝဲသ့ၣ်ကအိၣ်ကဒုဘၣ်ဒီးကအိၣ်ဆူၣ်အိၣ်ချ့ဘၣ်အီၤ, ဒီးအိၣ်ထီၣ်က့ၤန့ၢ်တၢ်ဆိၣ်ဂ့ၤကျဲန့ၣ်တက့ၢ်. ဆိၣ်ဂ့ၤဘၣ်ပှၤကလုာ်ခိၣ်နၢ်သ့ၣ်တဖၣ် ကပာ်ဒိၣ်ကစၢ်ယွၤအါန့ၢ်ဒံးပာ်ဒိၣ်တၢ်စုကဝဲၤ, ပာ်ဒိၣ်ကစၢ်ယွၤအါန့ၢ်ဒံးပာ်ဒိၣ်လိာ်သးဒီး ပျဲကစၢ်ယွၤလဲၤတၢ်လၢအမဲာ်ညါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီး တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤ တၢ်အရ့ဒိၣ်ကတၢၢ်တၢ်ထုကဖၣ်လီၤ. လၢတဂၤတလီၢ်တဂၤတလီၢ်ဒ်ပမၤကဆှီဒီး, ဘၣ်ဆၣ်ပပှၤကလုာ်ခဲလၢာ်လၢဟီၣ်ခိၣ်ဒီတဘ့ၣ် မ့ၢ်ပာ်ဖှိၣ်ထီၣ်သးလၢကစၢ်ယွၤမဲာ်ညါတသီ ဒီးဒ်စီၤအံၣ်စရ့လးဒုၣ်တၢ်အီၣ်ဘါထုကဖၣ်ဒီးဃ့ကစၢ်ယွၤလၢကျဲလၢအလိၤတဘိအသိးန့ၣ်, ပမ့ၢ်ပာ်ဖှိၣ်ပသးထဲတမုာ်ထူၣ်ဒၣ်လဲာ် ဘါထုကဖၣ်န့ၣ် ကစၢ်ယွၤကဆီတလဲတၢ်န့ၣ်, တနံၤညါအံၤပပာ်ဖှိၣ်ထီၣ်ပသးတန့ၢ်ဒံးဘၣ်. အဃိကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢအိၣ်လၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤထံကီၢ်အခဲလၢာ်, တနံၤညါအံၤတၢ်လီၢ်လၢကစၢ်ယွၤပာ်လီၤပှၤအံၤ, ပကဘၣ်မ့ၢ်ပှၤအုၣ်သးလၢကစၢ်ယွၤအဂီၢ်န့ၣ်လီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်ခွါလါတ့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအကဖုတၢ်ဆူးတၢ်ဆါလၢမၤတံာ်တာ်အီၤလီၤ. ကစၢ်သးဘိယွၤဧၢ, မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်ပဖိမုၣ်ဆၢန့ၢ်သါမူ အဝဲဒၣ်ဘၣ်တြီသွံၣ်ထီဘိထီဘိလီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့ ဒီးကစၢ်သးဘိနကတဲာ်ကတီၤ တၢ်စိတၢ်ကမီၤလၢအဝဲဒၣ်ကအိၣ်ဆူၣ်အိၣ်ချ့န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပဒီပုၢ်ဝဲၢ်ခွါလၢမ့ၢ်ဝဲဒၣ် လၢကဲဒိၣ်ကစၢ်သးဘိယွၤ အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါစ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, တနံၤညါအံၤပသးအိၣ်ဘါထုကဖၣ် လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ဆီးချိုသွေးတိုး တၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ် လၢပသရၣ်ဒိၣ်ယိၤသးအဂီၢ်န့ၣ်လီၤ. အဝဲဒၣ်မဲာ်ညါဒ်အကလံၤဆူၣ် ဒီးအဝဲဒၣ်အသးခုကဲမး ဘၣ်ဆၣ်အခံကစၢ်သးအကလုၢ်သီၣ်ဆံးလီၤဖးဒိၣ်, ဘါထုကဖၣ်လၢအဂီၢ် လၢနတၢ်သးခုကစီၣ်တၢ်ဖံးတၢ်မၤကမၤလၤကပီၤဘၣ်ဒ်နၤ, ဆိၣ်ဂ့ၤဘၣ်စ့ၢ်ကီးဒ် ပတံၤသရၣ်ဒိၣ်ပနါဒိၣ်အဂီၢ်မ့ၢ်ဂ့ၤ, ပတံၤသရၣ်ဒိၣ်ပီလူးထူ ဒ်န့ၣ်အသိးကစၢ်သးဘိယွၤ ပတံၤသရၣ်ဒိၣ်ဘိဘိကၠံ ဒီးတကးဒံးဘၣ် ကစၢ်သးဘိယွၤ ပတံၤသရၣ်ဒိၣ်လၢကစၢၢ်ထူ ပသရၣ်ဒိၣ်မၤကူး မိၢ် Doctor ထူထူ လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢတၢ်ဆူးတၢ်ဆါတကးဒံးဘၣ် ညါသရၣ်မုၣ်အ့ဆိ ညါစၢ်လၢထူမိၢ် ပတံၤအဲၣ်ကီၢ်မူပၢ် တံတဝါလ့ပၢ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်မူဂ့ၤထူအဝၤ ညါ တ့ၢ်တ့ၢ်နွဲၣ် ဒ်န့ၣ်အသိးကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် ပညါထူဝါ ဒီးပှၤလၢအဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢတၢ်ဆါသ့ၣ်တဖၣ်ခဲလၢာ် ပပာ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤဘၣ်ပတံၤအဲၣ်ထံကီၢ်ပၢ် ဟ့ၣ်က့ၤအီၤတၢ်ဂံၢ်တၢ်ဘါ ညါအဲၣ်ထံကီၢ်မိၢ်စ့ၢ်ကီး ဆိၣ်ဂ့ၤဘၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ခီဖျိအဝဲသ့ၣ်နလၢအါနဲ နကမၤစၢၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်သ့ကလ့ၢ်သ့ၣ်တဖၣ် ပဒီပုၢ်ဝဲၢ်မုၢ်ဆံးစၢ်ဖီ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်ဝါန့ၢ်ဖီမ့ၢ်ဂ့ၤ ပတံၤသ့ၣ်ခိၣ်မူဒံး ဒီးတကးဒံးဘၣ် ပစံးဘျုးကစၢ်ဒိၣ်မးလၢပတံၤန့ၢ်ဘျုး အဝဲဒၣ်တနံၤအံၤကဒိးန့ၢ်ဒၣ်ကလ့ၢ်အသီအဃိတၢ်ဘျုးလီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်ၡဝ့နၢ်မ့ၢ်ဂ့ၤ ဖံစ့မ့ၢ်ဂ့ၤ အဝဲသ့ၣ်ကလ့ၢ်တဂ့ၤစ့ၢ်ကီးဘၣ် အိးထီၣ်န့ၢ်တၢ်ဆိၣ်ဂ့ၤကျဲလၢအဂီၢ် ပတံၤအဲၣ်စတၢၣ်စ့ပၢ် အဝဲဒၣ်ကလ့ၢ်ပူၤလၢာ်အိၣ်စ့ၢ်ကီး ဘါထုကဖၣ်ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ပဒီပုၢ်ဝဲၢ်မၤတၢ်မျၢ်ပှဲၤမူအဂီၢ်စ့ၢ်ကီးန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါပှၤလၢဘၣ်ကွၢ်ဆၢၣ်မဲာ်ဆံးတၢ်ဆူးတၢ်ဆါသ့ၣ်တဖၣ် တံၤပတနံၤပၢ် ဆိၣ်ဂ့ၤဘၣ်အီၤ ဒ်န့ၣ်အသိးတံၤဖးဘၢခါ ဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်မုၢ် ပသရၣ်မုၢ်စၢ်အဲၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ယူၢ်ဟံၣ်တၢ်ဆူးတၢ်ဆါ ဒ်န့ၣ်အသိးကစၢ်ပတံၤ ပဒိၣ်နၢၤထူ အဝဲဒၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမ့ၢ်ဒၣ်ယ့ၣ်ယိၤ အဝဲဒၣ်မၤတံာ်တာ်အဃိ အဝဲတၢ်ညၣ်အိၣ်ထီၣ် ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ လၢပှၤနစၤရ့းဖိယ့ၣ်ၡူးခရံာ်အမံၤလၢအၢၣ်လီၤတၢ်ဒီးပှၤ ယဘၣ်တီၢ်အံၤ မ့ၢ်လၢသုကဘျါက့ၤအဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ပတံၤပီ ကစၢ်သးဘိနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကစၢ်သးဘိကမၤလၤကပီၤဒံးနၤဆူညါအါထီၣ် ဒီးဆိၣ်ဂ့ၤဘၣ်ပညါကဘျၣ်ဖဲ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးတကးဒံးဘၣ်ဖိမုၣ်ဖိတလံနၢ်ဖိ အဝဲဘၣ်အိၣ်ဒံးဒၣ်ထံလၢကပာ်လီၤမၤဘျါက့ၤတၢ်ဆူးတၢ်ဆါ ဒီးယနံမးအဖိမုၣ် လၢဘၣ်ထီၣ်တဆါအံၤလၢအသူၣ်တဂ့ၤဘၣ်အံၤစ့ၢ်ကီး ပအးလီၤလၢကစၢ်ယွၤစုပူၤ နမ့ၢ်ကစၢ်ယွၤတဂၤလၢ အၢၣ်လီၤတၢ်ဒီးပဝဲသ့ၣ်တဖၣ်, ယမ့ၢ်ဘၣ်တၢ်မိၢ်ယၤလၢသ့ၣ်ဖျၢၣ်တုၤဆူညါလီၤဒီး ယကမိၢ်ပှၢ်ခဲလၢာ်အဃိ တနံၤအံၤကယဲၢ်မ့ၢ်ပတၢ်ကီတၢ်ခဲအဂီၢ် နလုၢ်ထီၣ်နသးဝံၤလံအဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်သုးက့သးပှၢ်သ့ၣ်တဖၣ် လၢအိၣ်လၢပသိးပကျါ လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ဖံမုၢ်မုၢ်ဝါ ဖံထူဂ့ၤ တကးဒံးဘၣ် ညါစၢ်ယွၤအဲၣ် ဒီးမိၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်သးမုာ်အမိၢ် တ ဒ်န့ၣ်အသိးကစၢ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယိးဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဘၣ်ဖုဖိကစၢၢ်ပၢ်မ့ၢ်ဂ့ၤ, ဖံဆါမ့ၢ်ဂ့ၤ, ကီမကံအပၢ်မ့ၢ်ဂ့ၤ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤမၤစၢၤတံၤသကိးဖးလ့မံၤပှၢ်ပိာ်မုၣ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ဖုသရၣ်တၢ်မၤလၤဘီ, ဒီးဆိၣ်ဂ့ၤဘၣ်စ့ၢ်ကီးဒံး ပညါအဲမလ့ၣ်မိၢ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒံး ပညါဖံကလုၢ်တီ တီကလုၢ်ထူဖံမ့ၢ်ဂ့ၤ, တကးဒံးဘၣ်ဖံမ့ၢ်ရံၤ, ဒီးကစၢ်သးဘိယွၤဧၢ, ပှၤလၢသူၣ်က့သးပှၢ် ဖု Reverend စီၤဘီ ဖံလါစ့သ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ, လီၤဆီဒၣ်ညါစ့သးအဝၤ, အဝဲဒၣ်အိၣ်ဒီးအဂ့ၢ်လီၤ, ဘၣ်ဆၣ်တၢ်ဆူးတၢ်ဆါမ့ၢ်မၤတံာ်တာ်ဒီးအဝဲဒၣ်ဘၣ်အိၣ်လၢလီၢ်မံခိၣ်အဃိ ဘါထုကဖၣ်တၢ်စိတၢ်ကမီၤလၢအိၣ်ဒီးနၤ ကမၤဘျါက့ၤတၢ်ဆူးတၢ်ဆါခဲလၢာ်. ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပတံၤန့ၢ်မူ, ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, အဝဲစ့ၢ်ကီးကသံၣ်သရၣ်စံးလၢအပူၤတၢ်အဂ့ၤတအိၣ်နီတမံၤလၢၤဘၣ်. ဘၣ်ဆၣ်တနံၤအံၤကစၢ်သးဘိယွၤ, တနံၤအံၤပတမူလၢကသံၣ်သရၣ်အတၢ်အၢၣ်လီၤပူၤ, ပမူလၢကစၢ်ယွၤအတၢ်အၢၣ်လီၤဖီခိၣ်အဃိ နမၤဘျါက့ၤတၢ်ဆူးတၢ်ဆါခဲလၢာ်သ့လီၤ. ဘါထုကဖၣ်လၢကစၢ်ယွၤန့ၣ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ် လီၤဆီတံၤသကိးဖးဝ့ၢ်ဖိအဂီၢ်မ့ၢ်ဂ့ၤ, ပညါဘီလ့ၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ် သရၣ်မုၣ်အဲၣ်မူဆဲးအပၢ်အဂီၢ်မ့ၢ်ဂ့ၤ, ဒီးခိၣ်မုၣ်ဖီအဖုအဂီၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, မၤဖီနၢမူအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ခွါကဲကဲအဂီၢ်မ့ၢ်ဂ့ၤ, ဒ်န့ၣ်အသိးပသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပတံၤ LY အဂီၢ်မ့ၢ်ဂ့ၤ, ဒီးညီနီဒ့ၣ်အဝဲဒၣ်ကလံၤဖၠါအီၤဒီးအထးခိၣ်ဝံၣ်တခီ ကစၢ်ဘါထုကဖၣ် ကစၢ်ကမၤဘျါက့ၤ, ဒီးဟ့ၣ်က့ၤတၢ်စိတၢ်ကမီၤဟဲခီဖျိသးလၢနၤ, ဒီးဒိၣ်ကတၢၢ်ကစၢ်သးဘိယွၤ ပသ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဖံးတၢ်မၤတၢ်ကီတၢ်ခဲအကလုာ်ကလုာ်, လီၤဆီဒၣ်တၢ်ကစၢ်သးပှၤလၢအမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ကိုယ်ပိုင်စီးပွားရေး ပှၤလၢလဲၤဖံးလဲၤမၤထံဆၢကီၢ်ဆၢ သ့ၣ်နီၣ်ဘၣ်စ့ၢ်ကီး မၤကမဲာ်အူအီၣ်တၢ်, ဒီးကစၢ်သးပသ့ၣ်ညါလၢဒဲကီၢ်တနီၤ ပှၤလၢဘၣ်အိၣ်ကဲထီၣ်ဟံၣ်တအိၣ်ဃီတအိၣ်သ့ၣ်တဖၣ် လီၤဆီပဝဲၢ်ခွါခိၣ်ကနဲလ့ ဒီးဒူၣ်ဖိထၢဖိသ့ၣ်တဖၣ်အဂီၢ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်လီၤ. ဆိပှၤလၢလဲၤဖံးလဲၤမၤလၢထံဂၤကီၢ်ဂၤကိးဂၤဒဲးစ့ၢ်ကီး ဆိၣ်ဂ့ၤအဝဲသ့ၣ်တဖၣ် ဒီတဒၢဝဲသ့ၣ်တဖၣ်လၢတၢ်ဆူးတၢ်ဆါအၢသ့ၣ်တဖၣ်, ဒီးအဒိၣ်ကတၢၢ်ကစၢ်သးကမ့ၢ်ပှၤသ့ၣ်တဖၣ်လၢဂဲၤဆၢထၢၣ်လၢကစၢ်အလၤကပီၤအဂီၢ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤမၤစၢၤဘၣ် တၢ်အိၣ်တၢ်ဆိးဖံးအါတက့ၢ် ပှၤမၤသ့ၣ်ဝးကဆီတၢ်ဖံးတၢ်မၤ အဃိပသ့ၣ်နီၣ်ဘါထုကဖၣ် ပှၤလၢအမၤကဆီတၢ်ဖံးတၢ်မၤ လီၤဆီပတံၤသကိးဘံၣ်ထူအကဆီတဒုလၢအမ့ၢ်ပတမံၤန့ၣ် ခီဖျိအသိလီၤအဃိ ကစၢ်သးဘိယွၤဧၢ ပှၤဖီၣ်က့ၤအီၤတဘူၣ်ဒံးဘၣ်. ဆိပှၤလၢအကွၢ်အီၤစ့ၢ်ကီး နကဟ့ၣ်အီၤတၢ်စိတၢ်ကမီၤဟဲခီဖျိသးလၢနၤ, ဒီးကဆီကနၣ်က့ၤကလုၢ်တခါဒံးဘၣ် ကဆီတဘျုးဒု သ့ၣ်ညါ သ့ၣ်ညါ သ့ၣ်ညါလၢအတၢ်ဖံးတၢ်မၤစှၤအဃိ အသိလီၤဘါထုကဖၣ်လၢကဆီသ့ၣ်တဖၣ်ကအိၣ်ဒီးတၢ်ကဒိကနၣ် ဒီးဆိၣ်ဂ့ၤဘၣ်ပှၤမၤသ့ၣ်မၤဝးကိးဂၤဒဲး ဒီတဒၢဝဲသ့ၣ်တဖၣ်, ဆိပှၤလၢအမၤသ့ၣ်မၤဝးတကးဒံးဘၣ် ဆိပှၤမၤစံၣ်မၤဝဲၤ, ဒီးပှၤလၢမၤဆီၣ်ကရၢၢ်တၢ်ဖံးတၢ်မၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သရၣ်မုၣ် လ့မၠးခဲၣ် Doctor လ့မၠးခဲၣ် လၢတဂီၤညါဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါဆိၣ်ဂ့ၤအီၤ, ဒီးမုၢ်တြီၢ်သီခရံာ်တၢ်အိၣ်ဖှိၣ်လၢမၤသကိးတၢ်ဒီးပဝဲသ့ၣ်တဖၣ်မ့ၢ်ဂ့ၤ, ကမၤက အသီ 40 တၢ်ဘါခံဟါတဟါ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤမ့ၢ်ဂ့ၤ, အဒိၣ်ကတၢၢ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ် လၢတၢ်ပၢလီၢ်ဆ့ၣ်နီၤမ့ၢ်ဂ့ၤ, လၢအမိၢ်လၢဒ့တၢ်မ့ၢ်ဂ့ၤ, ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, လၢကစၢ်သးဘိကမၤပှဲၤက့ၤအဝဲသ့ၣ်တဖၣ်အတၢ်လိၣ်အါန့ၢ်ဒံးတၢ်လၢပဃ့သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဟုးအိၣ်သး, ဒီပုၢ်ဝဲၢ် Victoria, တကးဒံးဘၣ်ကစၢ်သးဘိ ပဖံဝဲကၠံအဖိမုၣ်မ့ၢ်ဂ့ၤ, သရၣ်မုၣ်နိရံဂီၢ်မ့ၢ်ဂ့ၤ, ကစၢ်သးဘိ ဒီပုၢ်ဝဲၢ်ဝ့ၢ်ဝီၤဖီသ့ၣ်တဖၣ်အဂီၢ်ဘါထုကဖၣ်, နစိနကမီၤကလီၤဘၣ်လၢအဝဲသ့ၣ်တဖၣ်အလိၤ တုၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ်မၤစၢၤဘၣ်န့ၣ်တက့ၢ်. တနံၤညါအံၤပသးခု လၢပစးထီၣ်ဘၣ်ကစၢ်မုၢ်နံၤဒီးကစၢ်, လၢပကလဲၤတၢ် ပခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်နၢ်တၢ်နၢ်ဟူထးခိၣ်တၢ်စံးတၢ်ကတိၤ, စုတၢ်ဖံးတၢ်မၤခီၣ်တၢ်ထွဲခဲလၢာ် ကမ့ၢ်တၢ်ဘၣ်ကစၢ်သးဂီၢ်မၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒူခိၣ်သဝီနၢ်သ့ၣ်တဖၣ်, ဒီးအဒိၣ်ကတၢၢ်ထံကီၢ်တဘ့ၣ်လၢပအိၣ်လၢအပူၤအံၤ ကစၢ်သးဘိယွၤဧၢ, တမ့ၢ်လၢပကကအုကစွါလၢပှၤအါဂၤအကျါ, ခီဖျိလၢကစၢ်ယွၤပာ်လီၤပှၤလၢထံကီၢ်တဘ့ၣ်အဃိ တၢ်ထူၣ်ဖျဲးကအိၣ်ထီၣ်ဒ်စီၤမိၤၡ့, ဒ်စီၤယိၤသးသ့ၣ်တဖၣ်အသိးအဂီၢ်, တနံၤညါအံၤသူပှၤဒိၣ်ဒိၣ်မုၢ်မုၢ် ပပာ်ပသးခဲလၢာ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤဘၣ်ပှၤလၢစိာ်တၢ်သးခုကစီၣ်လၢတၢ်မၢလီၤသရၣ်သရၣ်မုၣ်သ့ၣ်တဖၣ်, ဒီးဆိၣ်ဂ့ၤဘၣ်တၢ်မၢလီၤခံတီၤ, စးလၢခွ့ၡၢၣ်ခိၣ်နၢ် ဒီး MBC, MCC ဒီးပှၤလၢအမၤသကိးတၢ်ခဲလၢာ်ခဲဆ့အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့သကွံာ်ကညးထီၣ်တၢ်လၢကစၢ်ယွၤလီၤ. ပတမ့ၢ်တၢ်နီတမံၤလၢကဃ့က့ၤပဘျုးပဖှိၣ်လၢကစၢ်ယွၤအိၣ်နီတခါဘၣ်. မ့ၢ်ဒၣ်ထဲကစၢ်ယွၤအဘျုးတခီတၢၢ်, ပကွၢ်ဒီးတၢ်သးကညီၤအံၤဒၣ်လဲာ်န့ၣ်, တၢ်ဂ့ၤတၢ်ဝါဒီးပှၤတအိၣ်နီတမံၤဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်လၢအဲၣ်ပှၤ ပှ့ၤက့ၤပှၤ, ပာ်တီပာ်လိၤပှၤ, ဟ့ၣ်ပှၤတၢ်အခွဲး, လၢပကကိးထီၣ်ဘၣ်အီၤလၢပၢ်, ဒီးဒုးန့ၢ်သါပှၤ ပှၤန့ၢ်သါဃုာ်တၢ်ဒီးအီၤအဃိန့ၣ်, ပကွၢ်ဒီးတၢ်သးကညီၤဆူနၤဒီးဟ့ၣ်တၢ်လၤကပီၤခဲလၢာ်လၢအမ့ၢ်နတၢ်ဟဲလၢနၤဒီးကြၢးဒီးနၤအံၤ, ပအ့ၣ်က့ၤနၤဒီးတနံၤညါအံၤပလုၢ်ထီၣ်တၢ်ခဲလၢာ်လၢကစၢ်ယွၤကမၤပှဲၤက့ၤ အါန့ၢ်ဒံးတၢ်လၢပဃ့, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ, စံးဘျုးနၤ, ဒီးအးလီၤတၢ်ခဲလၢာ်လၢယွၤအလၤကပီၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ဖၢဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤဂၤအကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၢ်နုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်စိတၢ်ကမီၤ, အတၢ်အံးထွဲကွၢ်ထွဲပၢဆှၢဒီးအတၢ်ဃူတၢ်ဖိးလၢဟဲစိာ်န့ၢ်လၢပဝဲသ့ၣ်တဖၣ်အဂီၢ်အံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဒီးဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်တဖၣ်အလိၤ, ဒီးတၢ်ဖံးတၢ်မၤဒီးတၢ်အိၣ်ဆူၣ်အိၣ်ချ့ခဲလၢာ်အလိၤ, ဒီးယွၤအပှၤမုၣ်လၢအိၣ်လၢတၢ်လီၢ်ဖံးမ့ၢ်ဂ့ၤ, လၢ Zoom meeting အပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်ဝဲဒၣ်လၢ YouTube ဒီးဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးမ့ၢ်ဂ့ၤအလိၤ, ယွၤအတၢ်ဃူတၢ်ဖိးကပၢၤက့ၤပသူၣ်ပသး, တၢ်အိၣ်မူလၢအပၢၤဒံးထံ ကလ့ၢ်ဒံးမဲး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီ, ဒီးဒုးလၢထီၣ်ပှဲၤထီၣ်တၢ်တိာ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.